ပစံးဘျုးကစၢ်ယွၤဒိၣ်မး လၢကစၢ်ယွၤဆိၣ်ဂ့ၤပှၤ ဒီးဆှၢခီဖျိပှၤလၢတၢ်ဆၢကတီၢ်ခဲလၢာ်အဃိန့ၣ်လီၤ. အခဲအံၤ ပကလဲၤလၢပတၢ်ဘူၣ်ထီၣ်ဘါထီၣ်ကစၢ်ယွၤအဃိ, အဆိန့ၣ် ပကနၢ်ဟူဘၣ်စ့ၢ်ကီးတၢ်ဒ့ဆှၢနုာ်လၢပဖိပလံၤဆၢထွဲသီဖိသ့ၣ်တဖၣ်န့ၣ်လီၤ. စံးဘျုးဘၣ်က့ၤ ပဖိပလံၤသ့ၣ်တဖၣ် ဒီးပသရၣ်သရၣ်မုၣ်လၢထုးစုနဲၣ်ကျဲအီၤ လၢတၢ်ဒ့တၢ်အူသ့ၣ်တဖၣ်န့ၣ်လီၤ. အခဲအံၤကဖးထီၣ်လံာ်စီဆှံထဲတဆၢအိၣ်မ့ၢ်ဝံၤ ဒီးပကအိးထီၣ်တၢ်ဘါလၢတၢ်ထုကဖၣ်န့ၣ်လီၤ. မ့မ့ၢ်ယွၤအိၣ်ဝဲလၢအနူၢ်စီဆှံအပူၤလီၤ. အိၣ်ဘှီၣ်ကလာ်လၢအမဲာ်ညါ ပှၤဟီၣ်ခိၣ်ဖိခဲလၢာ်သ့ၣ်ဧၢ. ပဘါထုကဖၣ်. ပၢ်သးဘိစီဆှံယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤ, နဟ့ၣ်ပှၤတၢ်ဂံၢ်တၢ်ဘါတဂၤလၢပလီၢ်ပကျဲသနၢၣ်ဒၣ်ဝဲဒီးနအိၣ်ဒီးပှၤနပၢၤပှၤအဃိတၢ်ဘျုးဒိၣ်မးန့ၣ်လီၤ. ပဝဲဒၣ်နဖိမုၣ်ဖိခွါသ့ၣ်တဖၣ် ပပာ်ဖှိၣ်ထီၣ်ဘၣ်ပသး လၢပကဘူၣ်ထီၣ်ဘါထီၣ်နၤ လၢတၢ်ဘူၣ်ထီၣ်ဘါထီၣ်နၤအလီၢ်အဃိ ပစံးဘျုးက့ၤနၤဒိၣ်မး, ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲး လၢအိၣ်လၢသရိာ်စိမိၤပူၤမ့ၢ်ဂ့ၤ, အိၣ်လၢဟံၣ်လၢဃီမ့ၢ်ဂ့ၤ, လၢတၢ်လီၢ်လၢအဝဲသ့ၣ်တဖၣ်ဘူၣ်ထီၣ်ဘါထီၣ်ကစၢ်မ့ၢ်ဂ့ၤ, ကစၢ်ကဆိၣ်ဂ့ၤစ့ၢ်ကီးအီၤကိးဒ်နီၢ်ဂၤဒဲး, ဒီးကစၢ်ကပၢၤစ့ၢ်ကီးအတၢ်အိၣ်မူန့ၣ်တက့ၢ်. ဒီးလီၤဆီဒၣ်တၢ်လီၤ ကစၢ်ကဆိၣ်ဂ့ၤဘၣ်စ့ၢ်ကီး ပစဲးဖီကဟၣ် မ့ၣ်အူဖးဆါလၢပကဘၣ်သူအီၤလၢတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါအံၤ, ကစၢ်ကဆိၣ်ဂ့ၤစ့ၢ်ကီးတၢ်ဖိတၢ်လံၤသ့ၣ်တဖၣ် လီၤဆီဒၣ်တၢ် ပပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ် လၢဒိတၢ်ဂီၤမ့ၢ်ဂ့ၤ, ကွၢ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. ဒီးကစၢ်ကဒုးကူၣ်သ့စ့ၢ်ကီးအီၤန့ၣ်တက့ၢ်. ဒီးလီၤဆီဒၣ်တၢ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢ တၢ်အုၣ်သးတၢ်လဲၤခီဖျိမ့ၢ်ဂ့ၤ, ပသရၣ်ဒိၣ်လၢကဘါထုကဖၣ်မ့ၢ်ဂ့ၤ, တၢ်ခဲလၢာ် ပာ်လီၤလၢကစၢ်စုပူၤအဃိ ကစၢ်ကဆိၣ်ဂ့ၤစ့ၢ်ကီး တၢ်ဘူၣ်ထီၣ်ဘါထီၣ်ကစၢ်တကတီၢ်ညါအံၤ တၢ်ခဲလၢာ်ကလဲၤသးလၢအဂ့ၢ်ဝီဂီၢ်မၤစၢၤန့ၣ်တက့ၢ်. ကွၢ်ကပာ်န့ၢ်ဘၣ်ပတၢ်ဂံၢ်စၢ်တူၢ်လိာ်ပှၤပၢၤပှၤလၢပတၢ်ဘူၣ်ထီၣ်ဘါထီၣ်တက့ၢ်. လၢခရံာ်ကစၢ်မံၤဃ့နၤ, ဒီးပဒိးအးလီၤတၢ်ခဲလၢာ်ဆူနၤန့ၣ်လီၤ ပၢ်ယွၤဧၢ, အၤမ့ၣ်. လၢပဝဲကိးဂၤဒဲးအဂီၢ်န့ၣ် ပကဂဲၤဆၢထၢၣ် ဒီးသးဝံၣ်သကိးထါသးဝံၣ်လၢအသီန့ၣ် 215, 215 ပူၤဖျဲးလၢကုၢ်အလိၤ အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးပကဂဲၤဆၢထၢၣ်သးဝံၣ်သကိးကိးဆၢဒဲး ဒီးပနီၢ်ဟဲဆၢကဆှၢစ့ၢ်ကီးပှၤလၢတၢ်သးဝံၣ်န့ၣ်လီၤ. ယကဖးထီၣ်လံာ်စီဆှံခံတီၤ ဒ်ပသရၣ်မုၣ်လၢကဟ့ၣ်ပှၤလၢတၢ်အုၣ်သး တၢ်လဲၤခီဖျိဃုထၢပာ်ဝဲဒၣ်အသိးန့ၣ်လီၤ. ဖျါဖဲလံာ်လူၤကၣ်အဆၢဒိၣ် 8 အဆၢဖိ 2 ဒီး 3, လံာ်လူၤကၣ်အဆၢဒိၣ် 8 အဆၢဖိ 2 ဒီး 3, ဒီးပှၤလၢတၢ်နါအိၣ်လၢအလိၤ, ဒီးတၢ်ဆါအီၤပိာ်မုၣ်တနီၤနီၤ လၢအဘၣ်တၢ်မၤဘျါက့ၤအီၤတဖၣ်, ပှၤလၢတၢ်နါနွံဒုဟးထီၣ်လၢအလိၤ, နီၢ်မၤရံကိးဝဲလၢပှၤမၤကဒါလ့ၣ်ဖိတဂၤ, ဒီးစီၤဟ့ရိာ်အပှၤကွၢ်တၢ်ဖိ, စီၤဃူစါအမါ နီၢ်ယိၤအနၣ်တဂၤ, ဒီးနီၢ်စူစၤနၣ်တဂၤ, ဒီးပိာ်မုၣ်အဂၤအါဂၤလၢအလုၢ်အီၣ်လုၢ်အီအီၤလၢအစုလီၢ်အခီၣ်ခိၣ်စ့ၢ်ကီးလီၤ. အခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်မ့ရံယၤအစုပူၤ လၢကဟ့ၣ်ပှၤလၢတၢ်အုၣ်သးဒီးတၢ်လဲၤခီဖျိသ့ၣ်တဖၣ်န့ၣ်လီၤ. အဆိဘၣ်နီၤ ယသးအိၣ်စံးဘျုးကစၢ်ယွၤဒီးလၢသူၣ်လၢသးပၢ်နီၤ ဒီးလၢမုၢ်တနံၤညါအံၤ ဒိးန့ၢ်ဘၣ်တၢ်ခွဲးတၢ်ယာ်လၢဆၢကတီၢ်နၤခဲအံၤလၢ ယဘၣ်အုၣ်ယသးဘၣ်နီၤ လၢသူၣ်လၢသးပၢ်တဲယၤဘၣ်နီၤ ဆိုတော့ ယတငြင်းဘၣ်မ့ၢ်နီၤ ဘၣ်မနုၤလဲၣ် စီၤကစၢ်ယွၤမၤတၢ်လၢယဂီၢ် အဒိၣ်အါဒီးယမူဘၣ်လၢဆၢကတီၢ်နၣ်ရံၣ်ခဲမ့ၢ်နီၤ မ့တမ့ၢ်ဘၣ်ဆိၣ်လၢယတမူလၢဖဲအံၤဘၣ် ပတထံၣ်လိာ်ဘၣ်ပသးမ့ၢ်နီၤ အသးန့ၣ်ဘၣ်နီၤ ဖဲယတၢ်အိၣ်မူဘၣ်နီၤ ယမ့ၢ်မ့ၢ်ဘၣ်တဲန့ၣ် ပမ့ၢ်ဒၣ်မ့ၢ်ခရံာ်ဖိတဂၤလီၤ. ဒီးပကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်နီၤ ယဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် ဒီးပလဲၤပျါပသးလၢတၢ်ဆါဟံၣ်မ့ၢ်နီၤ တၢ်ဆါဟံၣ်စ့အိၣ်စ့ခဲသ့ၣ်တဖၣ်လီၤ အိၣ်ကသံၣ်ကသီသ့ၣ်တဖၣ်တဘျါဧိၤမ့ၢ်နီၤ ဒီးတခါဝံၤတခါမ့ၢ်နီၤ ယလဲၤလၢကသံၣ်သရၣ်အိၣ်ဒီးမ့ၢ်လဲၤပျါတၢ်ဆါဝဲတဲတခါဝံၤဒီးကဲထီၣ်အသီတခါ မ့ၢ်အိၣ်ကသံၣ်ဖိဒီးမၤကဒီးအသီတခါအသီတခါန့ၣ်လီၤ. ဒီးလၢခံန့ၣ်မ့ၢ်နီၤ ယမုၢ်ဂၤန့ၣ် အဝဲနၢ်ဟူဝဲဒၣ်လၢ ပှၤကူစါတၢ်အိၣ်တဂၤဒီး အဝဲန့ၣ်ဘါထုကဖၣ်လီၤမ့ၢ်နီၤ အဝဲကူစါဒၣ် အဝဲဖျဲးကံဘၣ်နီၤ အဝဲဘါထုကဖၣ်န့ၣ်ဟါမၢ်လီၤဒီး ဒီးယၤန့ၣ်ယတအိၣ်လၢဝ့ၢ်ပူၤဘၣ်မ့ၢ်နီၤ ယအိၣ်လၢသဝီလၢယလဲၤသိၣ်လိတၢ်စ့ၢ်ဒီး အဝဲတဲလၢယကဆဲးနၤမ့ၢ်နီၤ ဒီးယၤန့ၣ်ယသးတဆူၣ်ဘၣ်မ့ၢ်နီၤ ဘၣ်ဆၣ်ဒီးဒ်အဝဲတဲယၤအသိးဒီး ယကနၣ်မ့ၢ်နီၤ ယဟဲက့ၤလီၤလီၤ ဒီးအဝဲကိးဝဲဒၣ် တၢ်လၢအကူစါတၢ်တဂၤမ့ၢ်နီၤ ဆိုတော့ လၢပအိၣ်မူမ့ၢ်နီၤ ပဒိၣ်ထီၣ်လၢ ပတၢ်ပတ်ဝန်းကျင်ဆို ပနၢ်ဟူနီၤ ပှၤမ့ၢ်တဲဆိၣ် နဘၣ်ကျ့ဝဲဒၣ်ဃဲၤကနၣ်ခံခီဘၣ်မ့ၢ်နီၤ ပှၤတဲပှၤန့ၣ်န့ၣ် ဒီးယမုၢ်ဂၤန့ၣ် အဝဲဘါယွၤမ့ၢ်နီၤ ဘါန့ၢ်ယၤတၢ်လီၤ ဒီးလၢဖံတခီဘၣ်လၢအဝဲတဲဝဲဒၣ်အ့ၣ်တၢ်တၢ်န့ၣ် အဝဲကူစါတၢ်ဖျဲးဝဲသးန့ၣ် နဆါဆူၣ်ဆါကဲက့ နတၢ်တဟါမၢ်နီတဘျီနီၤ ဒီးယတၢ်ဆိၣ် သွေးပေါင် ဆိုလၢကၠၢ်ဒီး ရောဂါမ့ၢ်နီၤ ဒီး သွေးပေါင် ဆို အဝဲတပှဲၤသ့နီတဘျီဘၣ် ဘၣ်တြီအကၠီစ့လါ အါစ့လါဒ်န့ၣ် စၢ်မ့ၢ်အိၣ်ထီဘိလီၤ ဘၣ်ဆၣ်န့ၣ် တဟါမၢ်န့ၢ်ဘၣ် သွေးပေါင် န့ၣ် တဟဲက့ၤပှဲၤနီတဘျီဘၣ်ဒီး အဝဲတဲယၤနီၤ ပဆဲးလၢသရၣ်မုၣ်တဂၤန့ၣ်နီၤ အဝဲစးထီၣ်ဒီးကူစါယၤမ့ၢ်နီၤ မ့ၢ်တဲန့ၣ် အဝဲကူစါယၤဒီး ဖဲန့ၣ်န့ၣ် ယတၢ်ဆါန့ၣ်တဘျါနီၤ ဒီးဖဲန့ၣ် ယတၢ်အစ့သ့ၣ်တဖၣ်ထီၣ်ဝဲဒၣ်မ့ၢ်နီၤ ဒီး နးထီၣ်နးထီၣ်နးထီၣ်ဝဲဒၣ်မ့ၢ်နီၤ အဝဲမၤယၤ ဒုးအိၣ်ယၤလၢအ့အထံယၤ မ့ၢ်တၢ်မနုၤလဲၣ်ဆိနီၤ ယအိၣ်တဘ့ၣ်ဧိၤ ယဘၣ်အိၣ်ဘၣ်နီၤ ဒ်န့ၣ်စၢ်မ့ၢ်နီၤ အ့ဘၣ်အၢဘၣ်သီပယၤ ဘၣ်ဆၣ်န့ၣ် ယဘၣ်အိၣ်ဒီးအဝဲမၤဝဲဒၣ်လၢဟီၣ်ခိၣ်တပၢၤမ့ၢ်နီၤ တၢ်နုာ်ဝဲဒၣ်တၢ်မနုၤလဲၣ် ရှဲလၢဒွဲၣ်အူဝဲဒၣ်ဒီး ပံးဝဲဒၣ်ယနခါလၢပံးဒီး ယဘၣ်နၢဝဲဒၣ်တၢ်သဝံသ့ၣ်တဖၣ်ဒ်န့ၣ်မ့ၢ်နီၤ ဒီးယနၢတမုာ်ဘၣ်ဆၣ်န့ၣ် ယဘၣ်မၤလီၤနီၤ အဝဲတဲန့ၣ်တၢ်ကဟါမၢ်လီၤဒီး အဝဲသ့ၣ်တဖၣ်ဆဲးယၤလၢစိသ့ၣ်တဖၣ်နီၤ ယနီၢ်ကစၢ်ဒီတဂၤစ့ၢ်အိၣ်ဒၣ်ထဲဒဲးညါလီၤမ့ၢ်နီၤ အသွံၣ်သ့ၣ်တဖၣ်ထီၣ်ဝဲဒၣ်မ့ၢ်နီၤ ထးသ့ၣ်တဖၣ်ဒုးဆါက့မ့ၢ်နီၤ ဒီးယတဟါမၢ်ဘၣ်နီၤ ယတၢ်န့ၣ်နးထီၣ်နးထီၣ် ဒီးသရၣ်သ့ၣ်တဖၣ်ဟဲဘါတၢ်လၢတန့ၢ်ဘၣ်မ့ၢ်နီၤ ဒီးလၢခံန့ၣ် ပှၤဆိကမိၣ်လၢယကသံလီၤမ့ၢ်နီၤဒီး ယသးန့ၣ်မ့ၢ်နီၤ ယတသ့ၣ်ညါလီၤက့ၤယသးတၢ်နီတမံၤဘၣ်နီၤ ဒီးဘၣ်ဆၣ်ဒီးယသ့ၣ်ညါတခါလၢ ယမ့ၢ်ဘါထုကဖၣ်တဘျီဘၣ်တဘျီန့ၣ် ယတဲကစၢ်လၢကတဲာ်ကတီၤန့ၢ်ယၤလၢ သရၣ်အဂ့ၤကတၢၢ်တဂၤလၢယတၢ်အိၣ်မူဘၣ်နီၤ ဆိုတော့ တၢ်ဆူးတၢ်ဆါသ့ၣ်တဖၣ်လၢယအဲၣ်ဒိးတကွၢ်ဆၢၣ်မဲာ်လၢၤဘၣ်နီၤ ယဘါထုကဖၣ်တၢ်ဒ်န့ၣ်လၢယတၢ်အိၣ်မူ ဖဲယမ့ၢ်ကွၢ်ဆၢၣ်မဲာ်ဒီးတၢ်ဆါတဘျီဘျီန့ၣ် ဒီးဖဲန့ၣ်အဆၢကတီၢ်န့ၣ်ဘၣ်နီၤ ယမုၢ်ဂၤဖးဒံၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ် ဆဲးစဲးလိာ်အသးလၢပၢ်သရၣ်ဒိၣ်ဘၣ်နီၤ ဒီးယတသ့ၣ်ညါလီၤယသးက့ၤလၢၤဘၣ်နီၤ ယသ့ၣ်ညါတၢ်တခါမ့ၢ်လၢယကသံလီၤနီၤ ယသးသမူန့ၣ် ကဟးထီၣ်လၢဟီၣ်ခိၣ်ချၢလံဘၣ်နီၤ ဆိုတော့ အဝဲသ့ၣ်တဖၣ်မ့ၢ်လဲၤကိးယၤန့ၣ် ယကဘၣ်လဲၤဆိ ယသးဝဲန့ၣ်ဘၣ်နီၤ ကဟးထီၣ်လၢကျဲလီၤန့ၣ် ယနၢ်န့ၣ်သီဒၣ်ဒ်နီၤဘၣ်နီၤ ဒီးယဒိးတလဲၤဘၣ်နီၤ ယတလဲၤဘၣ် ယတဲယမ့ၢ်လဲၤန့ၣ် ယကသံလီၤ ယတဲဒ်နီၤ ယဒိးတလဲၤဘၣ် ဘၣ်ဆၣ်န့ၣ်ဒီး အဝဲသ့ၣ်တဖၣ် ကိးဆူၣ်ဘၣ်နီၤ ဒီးအဝဲသ့ၣ်တဖၣ်လဲၤဟဲဆှၢယၤလၢပၢ်သရၣ်ဒိၣ်ဒီး ဖဲန့ၣ်န့ၣ် ပှၤဘါထုကဖၣ်တၢ်လၢယဂီၢ်ဘၣ်နီၤ ဖဲန့ၣ်တသ့ၣ်ညါလီၤသးဘၣ်ဆၣ် ယသ့ၣ်ညါတခါမ့ၢ်ဒၣ်ဘၣ်နီၤ ယသံဘၣ်နီၤ ယထံၣ်ဘၣ်နီၤ ယဃံဆဲန့ၣ်အူလၢာ်လံဘၣ်နီၤ သးဘူးလါသ့ၣ်တဖၣ်အိၣ်ဘှဲယလိၤ ယနၢအူက့ဒီး ယနၢ်ဒုး ယနၢ်ဟူတၢ် ပှၤဘါတၢ်ထုကဖၣ် ပှၤသးဝံၣ်တၢ်ဒ်န့ၣ်စီ ဘၣ်ဆၣ်ယတဲယနၢအုၣ်ထဲန့ၣ်ညါဒီးပှၤတဆၢန့ၣ် ဘၣ်မနုၤအဃိ ဘၣ်နီၤ ပှၤဘါထုကဖၣ်ဖိတဆၢန့ၣ် အိၣ်လၢယခီၣ်ထံးဘၣ်မနုၤလဲၣ်ဘၣ်နီၤ ယနၢအုၣ်နၢကျးထဲန့ၣ်ညါန့ၣ်မ့ၢ် ယအါနၢ်ဘၣ်ဝဲဆၢက့မ့ၢ်နီၤ ဘၣ်ဆၣ်န့ၣ်လၢအဝဲသ့ၣ်တဖၣ်ဘါထု ယထံၣ်ဘၣ်နီၤ လၢမူခိၣ်န့ၣ် တၢ်ကပီၤတခါန့ၣ်ဟဲလီၤဘၣ်နီၤ ဟဲလီၤလၢယလိၣ်ဒ်န့ၣ် ဒီးဖဲန့ၣ်န့ၣ် ယသးန့ၣ်က့ၤသ့ၣ်နီၣ်လီၤအသးတစဲးတစဲးတစဲးဘၣ်နီၤ ဒီးယက့ၤသ့ၣ်နီၣ်လီၤက့ၤယသးဒီးဖဲန့ၣ်န့ၣ် မ့ၢ်ဘၣ်တဲစိၤ ယသ့ၣ်နီၣ်လီၤက့ၤယသးတစဲးဒီး ယလိၣ်ဘၣ်ဒၣ်ပှၤဘါထုကဖၣ်လၢယဂီၢ်လီၤမ့ၢ်နီၤ ပှၤမ့ၢ်ဘါထုကဖၣ် ပှၤမ့ၢ်သးဝံၣ်န့ၢ်ယၤလၢ သန့်ရှင်းသောဝိညာဉ်တော်ဘုရား မ့ၢ်နီၤ ဒီးကိုယ်တော်ဘုရားရဲ့ ရှေ့တော်မှာ ဘယ်အနာရောဂါမှ မခံနိုင် တၢ်သးဝံၣ်ဝဲန့ၣ်မ့ၢ် ယအါသ့ၣ်တဖၣ်ဟဲက့ၤထီၣ်စ့ၢ်မ့ၢ်နီၤ ဟဲက့ၤထီၣ်ဝဲဒၣ်ဒ်န့ၣ် တဆီတဆီတဆီဒ်ဒီး တဟီသိးယကဲထီၣ်က့ၤပှၤအဂ့ၤဒီးပှၤဂံၢ်ဆူၣ်ဘါဆူၣ်န့ၣ်တဂၤမ့ၢ်နီၤ ဘၣ်ဆၣ်ဒီးဘၣ်ကွၢ်ဆၢၣ်မဲာ်ဒီး ပှၤတၢ်ဒုၣ်ဒွဲၣ်စံးအၢသ့ၣ်တဖၣ်အိၣ်အါမးလီၤမ့ၢ်နီၤ ဒီးပှၤယသကိးတနီၤနီၤစိၤဟဲထံၣ်ယၤနီၤ ပှၤမ့ၢ်ဟဲထံၣ်ယၤစိၤ ယမ့ၢ်ထံၣ်ပှၤစိၤ ယတၢ်ဆါန့ၣ်က့ၤဂၢၢ်ထၢၣ်က့ၤမ့ၢ်နီၤ စိၤ ယတကဲက့ၤပိာ်မၢၣ်မ့ၢ်နီၤ ဒီးယသကိးပှၤအါဂၤန့ၣ် ပှၤတဲလၢယဘျုးလံမ့ၢ်နီၤ ဆိုတော့ ယဘျုးလံနီၤ ဆိုတော့ ပှၤကဆှၢယကရၢယၤလၢအယူထၣ်မ့ၢ်နီၤ ဆိုတော့ ယဒိးတလဲၤစ့ၢ်ကီးအယူထၣ်မ့ၢ် ဆိုတော့ ယမၤလိကစၢ်ကလုၢ်ကထါဒီး ဒ် မဖြစ်နိုင်တဲ့ အခြေအနေ မ့ၢ်နီၤ လၢတၢ်ကီတၢ်ခဲန့ၣ် ယကသံန့ၣ် ပှၤဘါယွၤန့ၣ် ယက့ၤသ့ၣ်နီၣ်လီၤယသးလံန့ၣ် ဒ်ယတလဲၤဘၣ် ယတဲန့ၣ် ဒီးလၢယဟီၣ်ခိၣ်ဘၣ်နီၤ နီၢ်ခိဘၣ်စ့ၢ်ကီးန့ၣ် အဝဲဟဲကိးယၤဒီးအဝဲကလဲၤ ကိးယၤလၢ တၢ်ဆါဟံၣ်လၢဝံၤတကူၣ်ဘၣ်နီၤ ဒီးယတဲလၢယတလဲၤဘၣ်လီၤ ယမ့ၢ်သံမ့ၢ်ဂ့ၤ ယမ့ၢ်မူမ့ၢ်ဂ့ၤန့ၣ် ယကဟူထၢတၢ်ကစၢ်ယွၤလီၤလီၤ အံၤတဘျီန့ၣ် ယပာ်လီၤယတၢ်ဆုံးဖြတ်ချက်န့ၣ်တခါလီၤမ့ၢ်နီၤ ဆိုတော့ ယတလဲၤပိာ်နခံဘၣ်ဒီး ဖဲန့ၣ်န့ၣ် အဝဲန့ၣ်ကဲ အဝဲတနၢ်ပၢၢ်ဘၣ်ဝဲတၢ်န့ၣ်မ့ၢ်နီၤ အဝဲန့ၣ် တဲယၤမ့ၢ်နီၤ နၤဒီးယၤန့ၣ် ပတဘၣ်ဃးလၢၤဘၣ် ဖဲန့ၣ်ယသးန့ၣ်မ့ၢ်နီၤ ယဟီၣ်မ့ၢ်နီၤ ယသးဘၣ်ဒိဆံညါလီၤဘၣ်ဆၣ်ဒီး ယသ့ၣ်ညါတခါမ့ၢ်နီၤ ကစၢ်ယွၤကတဲာ်ကတီၤန့ၢ်ယၤ ဟီၣ်ခိၣ်ဘၣ်တၢ်မ့ၢ်တသ့ၣ်ညါဒီးမ့ၢ်စူးကွံာ်ယၤဘၣ်ဆၣ်သနာ်က့ဒီး ကစၢ်ယွၤန့ၣ် အဝဲကဒိၣ်တၢ်ဒီးယၤမ့ၢ်နီၤ လၢဟီၣ်ခိၣ်ပှၤထီၣ်ဖိသုသ့ၣ်တဖၣ် ပှၤမ့ၢ်စူးကွံာ်သုဘၣ်ဆၣ်န့ၣ် ယတစူးကွံာ်ဘၣ်နီၤ ယတပာ်လီၤတဲာ်သုဖိၣ်ဃဲနီတဘျီစီ ယဒိးန့ၢ်ဘၣ်သးတၢ်ဂံၢ်တၢ်ဘါန့ၣ်နီၤ ဒီးကစၢ်ယွၤန့ၣ် အဝဲဟ့ၣ်က့ၤယၤလၢသူၣ်လၢသးမိၢ်ပၢ်သ့ၣ်တဖၣ်နီၤ ဒီးအဝဲသ့ၣ်တဖၣ်ဘါထုကဖၣ်တၢ်လၢယဂီၢ်ဒီးပှၤဘါထုကဖၣ်တၢ်နီၤ တဘျီဒီး ပမ့ၢ်က့ၤက့ၤလၢပလီၢ်စွ့ၣ်ဒီး ပတၢ်က့ၤမၤက့ၤဒီး ပစိတ်ဓာတ်ကျတယ်မ့ၢ်နီၤ ဒီးပှၤတဲပှၤအကလုာ်မ့ၢ်မ့ၢ်လီၤ ဒီးယတဲကစၢ်ယွၤဧၢ ဆှၢက့ၤယသးသမူတဖျၢၣ်န့ၣ်မ့ၢ်နီၤ ယဒိးတအိၣ်မူလၢၤလၢဟီၣ်ခိၣ်ချၢဘၣ် မ့ၢ်လၢဆိုတော့ ယမ့ၢ်က့ၤလၢယလီၢ်လံဆို ယက့ၤမၤက့ၤလံ ယမ့ၢ်က့ၤန့ၣ် ယစိတ်ဓာတ်ကျယတဲန့ၣ် ဘၣ်ဆၣ်န့ၣ် ကစၢ်ယွၤတဲယၤဒ်န့ၣ် နမၤတသံဒံးဘၣ်မ့ၢ်နီၤ နကမ့ၢ်လၢ စံးထီၣ်ပတြၢၤ 118 အဆၢဖိ 17 18 မ့ၢ်န့ၣ် အဝဲကဒိၣ်တၢ်ဒီးယၤမ့ၢ်နီၤ မ့ၢ်ယတသံဘၣ်ဒီး ယကမူဒီးကစံၣ်တဲၤတဲကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ် ယတဲကစၢ်ယွၤ ယကဘၣ်မၤတၢ်မနုၤလဲၣ်ဘၣ်နီၤဒီး ယတဲလၢကစၢ်ယွၤဧၢ ယမ့ၢ်အိၣ်ဆူၣ်ထီၣ်န့ၣ်ဒိ ယကအိၣ်ယသးလီၤနီၤ ဒီးယပာ်လီၤယသး ယမ့ၢ်ကသံဒီးသံဒၣ်ဝဲ ယမ့ၢ်အိၣ်မူက့ၤ 3 လါမ့ၢ်ဂ့ၤမ့ၢ်နီၤ ယကဖးလံာ်စီဆှံ ယကဘါယွၤ ယကအိၣ်ဒုၣ်တၢ်အီၣ်ဒီး ယကအိၣ်မူက့ၤတၢ်န့ၣ်လီၤ သ့ၣ်လၢသ့ၣ်ပစ့ၢ်ဒီး ယတဲန့ၣ်ဒီး ယပာ်လီၤယတၢ်ဆုံးဖြတ်ချက်နီၤ ဒီးတနီၤနီၤန့ၣ် ပှၤတဲယၤအကလုာ်အမျိုးမျိုးလီၤမ့ၢ်နီၤ ဒီးသရၣ်မုၣ်တဂၤန့ၣ် အဝဲန့ၣ်အခိၣ်နူာ်တဘၣ်က့ၤလၢၤဘၣ် အဝဲဘျုးလံဆိုတော့နီၤ အဲလိုမျိုး ပှၤတဲယၤအမျိုးမျိုးလီၤဘၣ်ဆၣ်န့ၣ် ယသးတဟးဂီၤဘၣ် ဒီးယသကိးသ့ၣ်တဖၣ်စ့ၢ်ကီးန့ၣ် ဆိကမိၣ်လၢယဘျုးလီၤနီၤ ပှၤတဲယၤခဲလၢာ်လၢယဘျုးလီၤ ယခိၣ်နူာ်တဂ့ၤလၢၤဘၣ် ပှၤတဲယၤန့ၣ် ဘၣ်ဆၣ်န့ၣ် ယသ့ၣ်ညါလီၤယသးန့ၣ် ယခိၣ်နူာ်ဂ့ၤနာ်န့ၣ်ပှၤလီၤ ယဂီၢ်ခါအံၤဒၣ်န့ၣ်မ့ၢ်နီၤ ဒီးယစံးဘျုးက့ၤကစၢ်ယွၤ လၢယတၢ်ကွၢ်ဆၢၣ်မဲာ် မ့ၢ်ကီမ့ၢ်ခဲထဲလဲၣ်ထဲလဲၣ်ဘၣ်နီၤ ဒွဲလၢမ့ၢ်သီၣ်ဆိၣ်ဂ့ၤ ပှၤဆိကမိၣ်သးယၤလၢယသံလံဧါ သရၣ်သ့ၣ်တဖၣ်သံကွၢ်လၢအဝဲသံလံဧါ အဝဲသံလံဧါလီၤနီၤ ယတသံဘၣ်မ့ၢ်နီၤ ဒီးယမူလၢဆၢကတီၢ်နၣ်ရံၣ်ခဲအံၤ မ့ၢ်လၢကစၢ်ယွၤဒိမူယၤဘၣ်နီၤ ဆိုတော့ ယတၢ်အိၣ်မူန့ၣ် မ့ၢ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢမုၣ်ကီၤလံၢ်အတၢ်တြီမၤတံာ်တာ်ထဲလဲၣ်ထဲလဲၣ်ဘၣ်နီၤ ဒီးပှၤမ့ၢ်တဲလၢတၢ်အူတၢ်သမူန့ၣ် ဂ့ၤစဒီနီၤ အဝဲန့ၣ် ကဲဘျုးကဲဖှိၣ်စရီန့ၣ် ယတအၢၣ်လီၤဘၣ် ပကညဲလီၤက့ၤပသးဒ်န့ၣ်မ့ၢ်နီၤ ပှၤမ့ၢ်ကူစါ ယၤန့ၣ်လီၤ ယကူစါယသး ပှၤကူစါယၤတၢ်ဆၢန့ၣ်လီၤ ပှၤတဲဂ့ၤထဲလဲၣ်ထဲလဲၣ်န့ၣ်တဂ့ၤဘၣ်လီၤ ပှၤလၢအဂ့ၤကတၢၢ်မ့ၢ်ဒၣ်ကစၢ်ယွၤလီၤနီၤ ကစၢ်ယွၤ ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ်တၢ်မၤဘျါကစၢ်လီၤ ပမ့ၢ်နာ်အီၤတပှၢ်ပှၢ်မ့ၢ် ပတၢ်စူၢ်တၢ်နာ်မ့ၢ်ဝဲကျၢၤ ပမ့ၢ်နာ်အီၤကစီဒီန့ၣ်လီၤ ဖဲအဆၢကတီၢ်ဘၣ်န့ၣ်လီၤ ပထူၣ်ဖျဲးထီၣ်လီၤမ့ၢ်နီၤ တနီၤနီၤန့ၣ် ပှၤတဲ ပဘါယွၤလၢပတၢ်ဆါတဟါမၢ်ဘၣ် ပဘၣ်နာ်လီၤနီၤ ဟါမၢ်တဟါမၢ်န့ၣ်လီၤ ပဘၣ်နာ်အီၤ ပမ့ၢ်နာ်အီၤန့ၣ် ဖဲအဆၢကတီၢ်ဘၣ်န့ၣ် ဟါမၢ်လီၤ ယတဲဘၣ်နီၤ တနီၤနီၤန့ၣ် ပှၤနာ်ဒီးပှၤအိၣ်ဆူၣ်နီၤ တနီၤနီၤန့ၣ် ပှၤတနာ်အီၤဒီးပှၤသံက့ၤဘၣ်နီၤ ယအူယသးဘၣ်နီၤ ယတဲဘၣ်လၢယတၢ်အိၣ်မူယတၢ်လဲၤခီဖျိလီၤ ယကူစါဘူးယသးလၢတၢ်အူတၢ်သမူသ့ၣ်တဖၣ်အါမးလီၤ တၢ်ဝဲန့ၣ်သ့ၣ်တဖၣ်တဂ့ၤဘၣ်နီၤ ဒီးကသံၣ်သရၣ်သ့ၣ်တဖၣ်စ့ၢ်ကီးမ့ၢ်နီၤ ယအိၣ်ကသံၣ်ကသီသ့ၣ်တဖၣ်လီၤ ဘၣ်ဆၣ်န့ၣ်ဒီး ယတၢ်တဘျါဘၣ် ယတၢ်ဆါန့ၣ် မ့ၢ်အိၣ်တခါဒီးကဲထီၣ်တခါတုၤလၢအယံာ်ဘျါဒံးဘၣ်ဒံးဖျိသးနီၤ ဒီးအကဲတဆၢန့ၣ်အိၣ်ဝဲက့နီၤ ဘၣ်ဆၣ်န့ၣ် ယနီၢ်ခိမ့ၢ် တၢ်ဆူးတၢ်ဆါလၢဒဲးယၤတၢ်ဆဲးတၢ်မနုၤမးတအိၣ်က့ၤဒီး အစ့သ့ၣ်တဖၣ်လၢဟါမၢ်လၢဖျဲၣ်ဆဲးလၢယတသ့ၣ်ညါက့ၤမ့ၢ်နီၤ. မ့မ့ၢ်လၢ ပမ့ၢ်လဲၤပျါလၢ ဆရာဝန် စ့ၢ်ကီး သရၣ်ကတဲဘၣ်လၢတၢ်မနုၤလၢက့ၤဆၣ်မ့ၢ်တၢ်မနုၤလၢဆဲးမ့ၢ်နီၤ ဘၣ်ဆၣ်န့ၣ် ယသ့ၣ်ညါတခါလၢ ကစၢ်ယွၤန့ၣ် မၤဘျါကွံာ်တၢ်ဆူးတၢ်ဆါခဲလၢာ်ခဲဆ့မ့ၢ်နီၤ. အဃိသတးန့ၣ်ဒီး ယတၢ်သွေးပေါင်လၢအတတိၤန့ၣ် နီတဘျီတခါန့ၣ်မ့ၢ် ဖဲယအိၣ်ဆူၣ်ထီၣ်က့ၤနီၤ ယအိၣ်ဆူၣ်အိၣ်ချ့ဒီး ယထူၣ်ဖျဲးထီၣ်က့ၤလၢမူတကိးလံာ်တၢ်စၢဃာ်စၢဒီးန့ၣ် ယသွေးပေါင်န့ၣ်မ့ၢ် ယမ့ၢ်ဆဲးန့ၣ်မ့ၢ် သွေးပေါင်ပျဲၢ်မ့ၢ်နီၤ အ့ၣ်အ့ၣ်ဒီးယအၣ်အီမ့ၢ်နီၤ ယလီၤကမၢကမၣ်နီၤ ကစၢ်ယွၤတၢ်ဂ့ၤထဲန့ၣ်ညါမ့ၢ်နီၤ. အဃိသတးန့ၣ်ဒီး ယအဲၣ်ဒိးဟ့ၣ်ဂံၢ်ဘါစ့ၢ်ကီးမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ ပတၢ်အိၣ်မူ ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ် တဂၤတမံၤတမံၤ တဒ်သိးလိာ်အသးနီတဂၤဘၣ်. တဘျီတခီၣ်န့ၣ် ပသးကဟးဂီၤကွံာ်လီၤ. ဘၣ်ဆၣ်န့ၣ်ဘၣ်နီၤ တၢ်မုၢ်လၢ်လၢဟီၣ်ခိၣ်ချၢနီၤ မ့ၢ်လၢာ်ကွံာ် လၢပှၤကညီသ့ၣ်တဖၣ်ဘၣ်နီၤ မ့ၢ်မၤတသ့တန့ၢ်အလီၢ်န့ၣ် တၢ်မုၢ်လၢ်လၢကစၢ်ယွၤန့ၣ်မ့ၢ်နီၤ မ်ပသုတလၢာ်ကွံာ်နီၤ. ပမ့ၢ်မုၢ်လၢ်တၢ်လၢကစၢ်ယွၤသပှၢ်ပှၢ်န့ၣ် ပတၢ်အိၣ်မူန့ၣ် ပကဒိးန့ၢ်ဘၣ်ဝဲဒၣ်တၢ်အုၣ်သးလီၤမ့ၢ်နီၤ. ဆိ ယတၢ်အိၣ်မူဆိ ကစၢ်ယွၤမၤတၢ်လၢယဂီၢ်သ့ၣ်တဖၣ်အိၣ်ဝဲဒၣ်အါမးလီၤ. လၢယတသ့ၣ်ညါ ယမ့ၢ်မံၤခရံာ်ဖိတဂၤအခါန့ၣ်ဆိနီၤမး ကစၢ်ယွၤန့ၣ်မၤစၢၤယၤ ဒီးတုၤခဲအံၤန့ၣ်မ့ၢ်နီၤ ယခီဖျိယထူၣ်ဖျဲးလၢမုၣ်ကီၤလံၢ်တၢ်စၢဃာ်ဝဲန့ၣ်ဆိ ယသ့ၣ်ညါမ့ၢ်နီၤ တၢ်ဝံတၢ်နါတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်ဒ်လဲၣ် ကစၢ်ယွၤအတၢ်မၤန့ၢ်ဒ်လဲၣ်န့ၣ် ယသ့ၣ်ညါအါထီၣ်လၢယတၢ်အိၣ်မူအသးန့ၣ် ယမ့ၢ်ထံၣ်ဒီပုၢ်ဒီဝဲၢ်သ့ၣ်တဖၣ် ပှၤမ့ၢ်ကူစါယါဘျါပှၤသးမ့ၢ်နီၤ ပှၤမ့ၢ်သးလဲၤလၢတၢ်ဆါဟံၣ် ပှၤမ့ၢ်ဘၣ်ဆူးဘၣ်ဆါန့ၣ် ယတဲအီၤအဆိနီၤ ယတဲအီၤအဆိလၢ အဆိကတၢၢ်န့ၣ် တချုးသုလဲၤဆူတၢ်ဆါဟံၣ်နီၤ သုဒိးသုစ့အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပာ်ဒိၣ်ကစၢ်ယွၤ ဘါထုကဖၣ်အဆိ သုမ့ၢ်ဘါထုကဖၣ်ဆိမ့ၢ်ဒီး သုမ့ၢ်လဲၤလၢတၢ်ဆါဟံၣ်န့ၣ်မ့ၢ် သုဒိၣ်မ့ၢ်ကဘၣ်လၢာ်လၢတကလီၢ်အလီၢ်န့ၣ် ကလၢာ်တကလးလီၤ. ယတဲအီၤဝဲဆဲန့ၣ်ဝဲဆိ ယတၢ်အိၣ်မူန့ၣ် ယပလၢၢ်ဘၣ်ဝဲဒၣ်နီၤ တဘျီအခါန့ၣ် ယဟ့ၣ်ဘၣ်ဒၣ်ထဲ တၢ်ဆါဟံၣ်လီၤမ့ၢ်နီၤ ယချုးန့ၢ်ဒိၣ်သ့ၣ်တဖၣ် ဒိၣ်လါလဲန့ၢ်သ့ၣ်တဖၣ်န့ၣ် ခဲလၢာ်န့ၣ်ကဲထီၣ်လၢတၢ်ဆါဟံၣ်ဝဲလီၤ. ဘၣ်ဆၣ်န့ၣ်မ့ၢ်နီၤ ဖဲယဒိးန့ၢ်ဘၣ်တၢ်ထူၣ်ဖျဲးဒီး ယဒိးန့ၢ်ဘၣ်တၢ်အိၣ်ဆူၣ်အိၣ်ချ့မ့ၢ်နီၤ ယတလဲၤဘၣ်က့ၤလၢတၢ်ဆါဟံၣ်နီတဘျီဘၣ်နီၤ ဒီးအကၠီစ့သ့ၣ်တဖၣ်လၢယတသွံမး ယဒိၣ်တလၢာ်က့ၤလၢ ကသံၣ်ကသီသ့ၣ်တဖၣ်အဂီၢ်ဘၣ်. ဘၣ်ဆၣ်န့ၣ်ဝဲတၢ်အိၣ်မူ ပမ့ၢ်လိၣ်အဲတစိၤဒီး ပကဘၣ်အိၣ်ကသံၣ်ကသီန့ၣ်အိၣ်လီၤ. ဘၣ်ဆၣ်န့ၣ် အကါဒိၣ်ကတၢၢ်မ့ၢ်ပတၢ်အိၣ်မူန့ၣ် ကဘၣ်ပာ်ဒိၣ်ကစၢ်ယွၤလၢပတၢ်အိၣ်မူ လီၤတံၢ်လီၤဆဲး ပကဘၣ်မၤဆူၣ်ထီၣ်ပတၢ်စူၢ်တၢ်နာ်မ့ၢ်နီၤ. ပမ့ၢ်လဲၤကမၣ်ကျဲန့ၣ် ပကဘၣ်ဘီၣ်ယၢ်လီၤက့ၤပသး ယနီၢ်ကစၢ်မ့ၢ်နီၤ ယမၢအကံမ့ၢ်နီၤ ယတဲ လီၤကါမး ယမၢမ့ၢ်နီၤ ဒီလၢမၢသူက မရှိတော့ဘူးထင်တယ်နော်. အဃိသတးန့ၣ်ဒီး ယတၢ်အိၣ်မူန့ၣ် ယဘီၣ်ယၢ်လီၤက့ၤယသး ယမုၢ်သ့ၣ်တဖၣ်ကူစါယါဘျါ ယကူစါယါဘျါမး ယသးယအိၣ်ဘၣ်ဝဲဒၣ်တၢ်သ့ၣ်တဖၣ်မ့ၢ် တၢ်ဘၣ်အၢဘၣ်သီအထံသ့ၣ်တဖၣ်မ့ၢ်နီၤ ယမ့ၢ်က့ၤဆိကမိၣ်န့ၣ်မ့ၢ် ဘၣ်ဆၣ်န့ၣ်ဒီး ယသ့ၣ်ညါလၢကစၢ်ယွၤန့ၣ် မၤဘျါယၤနီၢ်နီၢ် အဃိသတးန့ၣ်ဒီး ဆၢကတီၢ်နၣ်ရံၣ်ခဲအံၤ ယအိၣ်ဆူၣ်အိၣ်ချ့ဒီး ယဒိးန့ၢ်ဘၣ်တၢ်ခွဲးတၢ်ယာ်လၢမုၢ်တနံၤညါ အဃိသတးန့ၣ် ယစံးဘျုးဒီးမ့ၢ်ယတၢ်အိၣ်ယသးတဆံးတက့ၢ်လီၤ. တၢ်ဘျုး စံးဘျုးဘၣ်က့ၤပသရၣ်မုၣ်ဒိၣ်မးန့ၣ်လီၤ. အခဲအံၤပကနၢ်ဟူဘၣ်တၢ်သးဝံၣ်လၢသးစၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ထၢဖှိၣ် အဆိန့ၣ်ပကလုၢ်ထီၣ်ဆိပတိၢ်မၤဘူၣ်. ပၢ်ယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ, နလုၢ်အီၣ်လုၢ်အီပှၤ, နဟ့ၣ်ပှၤလၢတၢ်အါမံၤအဃိတၢ်ဘျုးဒိၣ်မးန့ၣ်လီၤ. ပကဘၣ်ဖံးဘၣ်မၤဘၣ်လဲၤဘၣ်က့ၤအဂီၢ်စ့ၢ်ကီး နဟ့ၣ်ပှၤတၢ်ခွဲးတၢ်ယာ်အဃိ ပစံးဘျုးက့ၤနၤ. လီၤဆီဒၣ်တၢ်ပဝဲဒၣ်နဖိမုၣ်ဖိခွါသ့ၣ်တဖၣ် လၢတၢ်အါမံၤအဖီခိၣ် နဟ့ၣ်ဒံးပှၤကျိၣ်စ့သ့ၣ်တဖၣ်အဃိတၢ်ဘျုးလီၤ. ဒီးကျိၣ်စ့သ့ၣ်တဖၣ်န့ၣ် ပဟဲလၢနခီၣ်ထံးမဲာ်ညါ ပဟဲစိာ်စ့ၢ်ကီးအီၤတဆံးတက့ၢ်အဃိ ကစၢ်ကဆိၣ်ဂ့ၤက့ၤတိၢ်မၤဘူၣ်သ့ၣ်တဖၣ်အံၤ မ့ၢ်တကဆှီဘၣ်, ဒီးမ့ၢ်တအါတဂီၢ်ဘၣ်ဆၣ်သနာ်က့ ကစၢ်ကသ့ဆီဒီးကစၢ်ကသူစ့ၢ်ကီးလၢကစၢ်ဘီမုၢ် တၢ်ဒိၣ်ထီၣ်ထီထီၣ်ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပဒီပုၢ်ဒီဝဲၢ်ကိးဂၤဒဲးလၢဟဲလၢကစၢ်ခီၣ်ထံးမဲာ်ညါ တၢ်ဟ့ၣ်လၤဟ့ၣ်ကပီၤကစၢ်လၢသူၣ်သးနီၢ်ခိသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤအီၤ, ဒီးကစၢ်ကဆိၣ်ဂ့ၤက့ၤပတိၢ်မၤဘူၣ်, ဒီးကစၢ်ကဆိၣ်ဂ့ၤက့ၤပသူၣ်ဘီၣ်သးစၢ်သ့ၣ်တဖၣ် လၢတၢ်မၤလၤကပီၤကစၢ်ယွၤလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, ကစၢ်ကဆိၣ်ဂ့ၤစ့ၢ်ကီးအီၤကိးဒ်နီၢ်ဂၤဒဲး, ဆိၣ်ဂ့ၤက့ၤပတိၢ်မၤဘူၣ်, ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. လၢခရံာ်ကစၢ်မံၤဃ့နၤ, ဒီးပဒိးအးလီၤက့ၤပတိၢ်မၤဘူၣ်ဖိအံၤလၢနစုပူၤန့ၣ်လီၤ ပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပကနၢ်ဟူဘၣ်စ့ၢ်ကီးတၢ်ဘိးဘၣ်သ့ၣ်ညါ ပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်, ဒီးတနံၤအံၤပအိၣ်ဒီးကစၢ်ယွၤလၢမၤဂ့ၤတၢ် ခီဖျိပနၢ်ဟူဘၣ်လၢပဖိမုၣ်တဂၤအတၢ်အုၣ်သးစ့ၢ်ကီးန့ၣ်လီၤ. ဒီးတကးဒံးဘၣ် လၢတလါညါအံၤစ့ၢ်ကီး အိၣ်ဒီးပဖိခွါတဂၤလၢအဝဲဒၣ်ဃုထၢဝဲဒၣ် လၢတလါညါအံၤ အဝဲဒၣ်ကဟံးန့ၢ်တၢ်ဒိးစံးဒိးဘျၢ တၢ်ဂိၢ်ဒုတၢ်ဂိၢ်တၢ်ခုၣ်ကစီဒီ, ဘၣ်ဆၣ်ပအိၣ်လၢကစၢ်ယွၤအပူၤန့ၣ် ယဆိကမိၣ်တၢ်လၢတၢ်ပှဲၤခဲလၢာ်လီၤ. အဃိန့ၣ် ပကွဲမုာ်အဖိခွါ စီၤ Victory လၢဝဲဒၣ်တနံၤညါအံၤ ဟံးန့ၢ်တၢ်ဒိးစံးဒိးဘျၢလၢတၢ်ဘူၣ်တၢ်ဘါဝံၤအဆၢကတီၢ်န့ၣ်လီၤ. ပကွဲမုာ်အီၤ, ဒီးမ့ၢ်စ့ၢ်ကီးတၢ်လၢပအဲၣ်ဒိးဟံးန့ၢ်စ့ၢ်ကီးပဝဲ ယွၤပှၤမုၣ်သ့ၣ်တဖၣ်တၢ်ဘၣ်သး အဃိန့ၣ် အဝဲမ့ၢ်ဒၣ် ဖိခွါစီၤ Victory မ့ၢ်ဒၣ်ပမၤအ့ခၣ် အဖိဒိၣ်ခွါ ဒီးလၢအဖိတၢ်တံၢ်မိၢ်ပၢ် အဖိခွါ ဒီးအဝဲဒ်ပထံၣ်ဘၣ် မ့ၢ်ပှၤလၢအဂဲၤကိၢ် လၢခရံာ်တၢ်အိၣ်ဖှိၣ်ပူၤဒ်မ့ၢ်ဒၣ်သးစၢ်တဂၤအသိးအဃိသးခု, ဒီးတနံၤအံၤဖိခွါ အဝဲဒၣ်ကဟံးန့ၢ်တၢ်ဒိးစံးဒိးဘျၢ ဒီးအဝဲဒၣ်ကအၢၣ်လီၤတူၢ်လိာ်ခရံာ် ဒ်မ့ၢ်ဒၣ်သူၣ်တီသးတီအသိးန့ၣ် လိၣ်ဘၣ်ဒၣ် ဒီပုၢ်ဝဲၢ်သ့ၣ်တဖၣ်လၢကဆှၢန့ၢ်မၤစၢၤတဂၤ, ဒီးဆှၢန့ၢ်တဂၤ, ဆှၢန့ၢ်တဂၤတဘၣ်လီၤ. မၤစၢၤဒ်မၤစၢၤသကိးခဲလၢာ်လီၤ. ဝံၤဒီးလၢခဲကတၢၢ်တၢ်ဘူၣ်တၢ်ဘါဝံၤ ပကလဲၤလၢတၢ်ဒိးစံးဒိးဘျၢန့ၣ်လီၤ. မတၤကဆှၢန့ၢ်လဲၣ်. တတံၤသ့ၣ်ကီၢ်ခ့ၣ်ဖီ အဝဲဒၣ်ဆှၢန့ၢ်ဝဲဒၣ် အဃိန့ၣ် ပဝဲသ့ၣ်တဖၣ်မ့ၢ်ဘၣ်သး ဒီးပဝဲသ့ၣ်တဖၣ်ပဂံၢ်ထီၣ်သကိးစုကိးဂၤဒဲးလၢ တၢ်တူၢ်လိာ်ပဖိခွါတဂၤအံၤန့ၣ်တက့ၢ်. တၢ်ဘျုးဒိၣ်မး. ခဲကတၢၢ် တၢ်ဘူၣ်တၢ်ဘါဝံၤဘျီန့ၣ် ပဝဲသ့ၣ်တဖၣ် ပကလဲၤသကိး လၢတၢ်ဟံးန့ၢ်တၢ်ဒိးစံးဒိးဘျၢ ဒီးပကွဲမုာ်စ့ၢ်ကီးယွၤပှၤမုၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် အါတက့ၢ်လၢမ့ၢ်ဒၣ်လါလၢာ်, လါလၢာ်နွံန့ၣ် ပဝဲသ့ၣ်တဖၣ်ပသ့ၣ်ညါဒၣ် လၢပအိၣ်ဒီး တၢ်သ့ၣ်နီၣ်ထီၣ်ဘူၣ်သ့ၣ်နီၣ်စီဆှံ အဃိန့ၣ် ကမဆါက ပဝဲသ့ၣ်တဖၣ်ပအိၣ်ဒီး ဘူၣ်သ့ၣ်နီၣ်စီဆှံ အဃိပကွဲမုာ်ယွၤပှၤမုၣ်ကိးဂၤဒဲး လၢအမ့ၢ်ဒၣ်ပှၤစူၢ်က့ၤနာ်က့ၤတၢ် မ့တမ့ၢ်တၢ်အိၣ်ဖှိၣ်ဖိဖံးနာ်က့ၤလီၤ. ပမ့ၢ်ဒၣ်ခရံာ်အတၢ်အိၣ်ဖှိၣ်သ့ၣ်တဖၣ် ဒီးပမၤသကိးဘၣ်တၢ်အဃိန့ၣ်လီၤ. ဒီးတနံၤအံၤ ပသရၣ်ဒိၣ်စၢ်ကပီၤထူ အဝဲဒၣ်ဟဲကိးန့ၢ်ပှၤအဖိမုၣ်တဂၤ, ဒီးအဝဲဒၣ် တလါတဘျီအဝဲဒၣ်ဟဲမၤသကိးတၢ်ဒီးပှၤလၢတၢ်ထုကဖၣ်န့ၣ်လီၤ. အဃိန့ၣ် ပလိၣ်ဘၣ်စ့ၢ်ကီးဝဲဒၣ် တၢ်ထုကဖၣ်အါအါလၢခရံာ်တၢ်အိၣ်ဖှိၣ်သ့ၣ်တဖၣ် ဒ်သိးမုၢ်ကဖိဖိမုၣ်သရၣ်မုၣ်အုၣ်သးအသိးန့ၣ် ပထံၣ်ဘၣ်လၢပှၤခရံာ်ဖိသ့ၣ်တဖၣ်အိၣ်ဝဲဒၣ်အါမးလီၤ. ဘၣ်ဆၣ်အိၣ်ဒၣ်ခရံာ်ဖိ မံၤခရံာ်ဖိသ့ၣ်တဖၣ် လၢနဘါထုကဖၣ်တၢ်လၢယအီၤသဘံၣ်လၢဒၣ်တၢ် နန့ၣ်စ့ၢ်အိၣ်ဒီးယကွၢ်အီၤ တၢ်တဂီၤဘါယွၤတပာ်ဒိၣ်ပာ်ကဲကစၢ်ယွၤ ထဲသိးတဘံၣ်လၢတမီဘၣ်နီၤ. အိၣ်ဒၣ်တၢ်လၢနဘါယွၤတဟံးအီၤတဘံၣ်လၢဒ်န့ၣ်စ့ၢ်အိၣ်တဖှဲး ယတဲဒံးဘၣ်, ယမၢကစၢ်ယွၤတဲလီၤ, ယတဲတဘူၣ်အီၤဘၣ်. အဂ့ၢ်ဒ်လဲၣ် ပှၤလၢအဲၣ်နီၢ်ကီၢ်တဘံၣ်လၢတဂီၤန့ၣ် လဲၤတဲသးဒိၣ်နၤ, ဒ်န့ၣ်စ့ၢ် မ်အီၤဒ်အီၣ်တဘၣ်အီၤတမ့ၢ်အီၤ ဘၣ်ဆၣ်ပှၤဘါယွၤန့ၣ်တဘၣ်အီၤတ ဒ်န့ၣ်စ့ၢ်မး, ဆိုတော့ အိၣ်ဒၣ်အဝဲသ့ၣ်န့ၣ် ဖျါလၢ ခီပညီန့ၣ် အခဲအံၤတၢ်လၢအဝဲပတဲညီမး တၢ်လၢပတဲညီ, ဒီးပထံၣ်ဘၣ်လၢပဝဲပတီအူဂ့ၢ်န့ၣ် ထူးတီၤလၢပှၤအိၣ်သံနၤဧၢ, ပထံၣ်ဘၣ်ခရံာ်တၢ်အိၣ်ဖှိၣ်အဂၤတလါန့ၣ်ကၢ်လီၤ. ပဝဲပတီအူဂ့ၢ်တခါန့ၣ် အဝဲ အါတက့ၢ်ပှၤမဲာ်ဟံးနၤကၣ်သ့ၣ်တဖၣ် တမ့ၢ်လံတမ့ၢ်လၢ မၤကီမၤခဲနာ်က့လီၤ အဝဲသ့ၣ် ဂဲၤထီၣ်က့ၤဝဲဒၣ် လၢဘၢကီၢ်တခါအံၤန့ၣ် ကီဖးဒိၣ်ညါ အဃိန့ၣ် အဝဲသ့ၣ်အဲၣ်ဒိးကျဲးစၢးဝဲဒီးကစီဒီးဘၣ်ဆၣ်ထွးဒီးတန့ၢ်ဘၣ်. အဃိတနံၤအံၤပဝဲသ့ၣ်တဖၣ်လၢဒူၣ်ဖိထၢဖိသ့ၣ်တဖၣ်အကျါစ့ၢ်ကီးန့ၣ် ပဒီပုၢ်ဝဲၢ်သ့ၣ်တဖၣ် လၢတနံၤအံၤ မ့ၢ်အဲၣ်ဒိးပာ်ဖျါထီၣ်တၢ်ထုကဖၣ်မ့ၢ်ဂ့ၤ, မ့ၢ်အဲၣ်ဒိးလၢသရၣ်ဒိၣ်ဘါထုကဖၣ်မ့ၢ်ဂ့ၤဒီး ပဃ့ကညးလၢအဝဲသ့ၣ်မ့ၢ်ဟဲထီၣ်လၢတၢ်ဖီခိၣ် ဒီးမ့ၢ်လိၣ်ဘၣ်ဖဲဒီးပဝဲကိးဂၤဒဲး မူတံမၤစၢၤသ့လီၤ. ဒီး ဟ့ၣ်ဝဲဒၣ်တၢ်ဆၢကတီၢ် တချုးပဟ့ၣ်တၢ်ဆၢကတီၢ်လၢသရၣ်ဒိၣ်မ့ၢ်ဒၣ်ပတၢ်ကွဲမုာ် ဒီးပဝဲလၢဘၣ်ဆူးဘၣ်ဆါ လၢအဲၣ်ဒိးဝဲဒၣ်လၢ သရၣ်ဒိၣ်ကဘါထုကဖၣ်န့ၢ်အီၤသ့ၣ်တဖၣ် ဟဲထီၣ်လၢတၢ်ဖီခိၣ်သ့, မ့ၢ်တဟဲထီၣ်ဒီးဆၢထၢၣ်လၢလီၢ်သ့, မ့ၢ်အဲၣ်ဒိးဟဲပာ်ဖျါထီၣ်တၢ်ထုကဖၣ်အဂ့ၢ်သ့လီၤ. အဲၣ်ဒိးပာ်ဖျါထီၣ်တၢ်ထုကဖၣ် လၢပဖိဘၣ်ဆူးဘၣ်ဆါအကျါန့ၣ် ပကအိၣ်ဒီး ပဖိမုၣ်လၢအမ့ၢ်ဒၣ်ခုၣ်န့ၢ်စ့ အဖိဒိၣ်မုၣ် အိၣ်ဒံးဒၣ် 6 လါလီၤ. အဝဲဒၣ်ဟဲထီၣ် သးကဟဲဖျီဝဲဒၣ်အမုၢ်ဂၤလီၤ ဘၣ်ဆၣ်ခီဖျိလၢအဝဲဒၣ်ကူး ဒီးသးတမုာ်အဃိတုၤလၢတၢ်ဆါဟံၣ် အမံၤအီၤန့ၣ် မ့ၢ်ဒၣ်တၢ်မနုၤလဲၣ် ယွၤဟ့ၣ်သးစ့ယၤ ယွၤဟ့ၣ်သးစ့ဧါ, ယွၤဟ့ၣ်န့ၢ်စ့ဧါ. ယွၤဟ့ၣ်သးစ့, မၤကဒ်ယလဲၤအိၣ်သကိး ယလဲၤဘါယွၤခါ ဟီၣ်ဟီၣ်ပတဲဒၣ်ယဲနာ်က့ ယဘၣ်ဘါထုကဖၣ်လၢအဝဲဒၣ်အဂီၢ်ဒီး မ့ၢ်အိၣ်လၢဒၢးပူၤအီၤန့ၣ် မၤသးသးတလၢသး ဘၣ်ဆၣ်မ့ၢ်ဟးထီၣ်လၢစ့ယိၤ အချၢန့ၣ် သးလၢသးတစဲးအဃိန့ၣ် ဖိသၣ်သ့ၣ်တဖၣ်က့ၤပသ့ၣ်ညါဝဲဒၣ်အဝဲလူ ပသ့ၣ်နီၣ်ဘါထုကဖၣ် ဒီးတကးဒံးဘၣ် ဒီပုၢ်ဝဲၢ်လၢအဲၣ်ဒိးပာ်ဖျါတၢ်ထုကဖၣ်သ့ၣ်တဖၣ် မ့ၢ်အိၣ်ဘၣ်ဖုး လၢသရိာ်စိမိၤပူၤဒီး ဟ့ၣ်တၢ်ခွဲးတၢ်ယာ်လၢအဆိန့ၣ် လၢ Zoom meeting သ့ၣ်တဖၣ်မ့ၢ်အိၣ်စ့ၢ်ကီး က့ၤစိာ်တၢ်ခွဲးတၢ်ယာ် ဒီးတဂီၤညါအံၤတၢ်ဆၢကတီၢ်ဒုး မ့ၢ်ဒၣ်တၢ်ထုကဖၣ်လၢပှၤဘၣ်ဆူးဘၣ်ဆါအဂီၢ်အဃိန့ၣ် ပပှၤလၢအဲၣ်ဒိးပာ်ဖျါထီၣ်သ့ၣ်တဖၣ် မ့မ့ၢ်လၢ Zoom သ့ၣ်တဖၣ်ဒ်န့ၣ် နထီၣ်ထီၣ်သုစုဒီး ယဆိကမိၣ်ကဟ့ၣ်ဝဲဒၣ်တၢ်ပျဲလၢကတိၤတၢ် မ့ၢ်လၢဖံအီၤန့ၣ်မ့ၢ်အိၣ်ဘၣ်ဖုး ကွဲမုာ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်အိၣ်တဂၤဂၤဒံးဧါ. အိၣ်ဆူၣ်အိၣ်ချ့ကိးဂၤဒဲးလီၤ. မ့ၢ်ဧါ. ပာ်ဖျါထီၣ်တၢ်ဆူးတၢ်ဆါ အိၣ်တဂၤဂၤဒံးဧါ, ပှၤလၢဘၣ်ဆူးဘၣ်ဆါလၢလိၣ်ဝဲဒၣ်တၢ်ထုကဖၣ်လၢသရၣ်ကဘါထုကဖၣ်န့ၣ်အီၤ မတၤအိၣ်လဲၣ်. မ့ၢ်ဒၣ်ပာ်ဖျါထီၣ်ပာ်ဖျါထီၣ်သ့လီၤ. လၢ Zoom meeting ပူၤအီၤ အိၣ်ဒံးဧါ, ဖဲသုခိးတၢ်ဆၢကတီၢ်န့ၣ် ဂၤတနံၤအံၤပတံၤဒီန့ၣ် ဂၤအဖိခွါနံၤအိၣ်ဖျဲၣ်ဆၢက့ၤနီၤ, မ်ကယဲထီၣ်တုၤလၢတၢ်ဖီခိၣ်မး ပှၤတဲက့ၤအဘျီ ယကွၢ်တချုးလၢၤနီၤ, ဒီးအဖိခွါနံၤအိၣ်ဖျဲၣ်ဆၢက့ၤ, ကဲ, မ့ၢ်တအိၣ်ဘၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ်လၢပတံၤသရၣ်စၢ်ကပီၤထူန့ၣ်လီၤ. အဝဲန့ၣ်ပကဘါထုကဖၣ်တဘျီဃီဧါ, မ့တမ့ၢ်ကဟ့ၣ်ဂံၢ်ဟ့ၣ်ဘါဒံးပှၤ ပဟ့ၣ်တၢ်ဆၢကတီၢ်လၢအဝဲဒၣ်အစုပူၤန့ၣ်လီၤ. သးခုဒိၣ်မး လၢအဝဲဒၣ်ဟ့ၣ်ပှၤတၢ်ဆၢတၢ်ကတီၢ် ပသ့ဖဲသ့ လၢအဝဲဒၣ် မ့မ့ၢ်တၢ်အိၣ်ဖှိၣ်သရၣ်တဂၤဘၣ်ဆၣ်လၢတလါတဘျီ တၢ်ဟဲဘါထုကဖၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ် အဝဲဒၣ်ဟ့ၣ်ပှၤတၢ်ဆၢကတီၢ်အဃိန့ၣ် စံးဘျုးဘၣ်စ့ၢ်ကီးပတံၤသရၣ်ဒိၣ်မးလီၤ. စံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးလီၤ. ဒ်အသိးစ့ၢ်ကီးန့ၣ် တၢ်အိၣ်ဖှိၣ်ဖိလံၤပျၢၤဘၣ်ကိးဂၤဒဲး မ့ၢ်ပှၤလၢအိၣ်ဆူၣ်အိၣ်ချ့လၢကစၢ်အပူၤအဃိဒီး သးခုဒိၣ်မးလီၤ. မၤကတလါန့ၣ် ယမၤတချုးဘၣ်လီၤ, ယဘၣ်လဲၤဆူပဲနဲကိ လၢတၢ်စံၣ်တဲၤတဲလီၤ, ဖဲန့ၣ်အခါ စစ်ရှောင် လၢၢ်ဒိၣ်ဖိအိၣ်ဝဲဒၣ် သ့ၣ်ညါယၤအိၣ်ဝဲဒၣ်ဂီၢ်မုၢ် ဃုာ်ဒီး ပှၤကလုာ်ဂၤသ့ၣ်တဖၣ် ဒီးတၢ်ဘါကရူၢ်ဖိသ့ၣ်တဖၣ် ဒီးပဘါထုကဖၣ်သကိး ဒီးပဟ့ၣ်ဂံၢ်ဘါလိာ်သကိးပသး ဖဲန့ၣ်ထံၣ်ဝဲဒၣ် ယသးသမူဖးဒိၣ်န့ၣ်ဝဲဒၣ် ပှၤဆါသ့ၣ်တဖၣ်အိၣ်ဝဲဒၣ်အါအါဂီၢ်ဂီၢ်, တၢ်ဆါလၢအဒိၣ်လၢယတနၢ်ဟူပူၤအခါအိၣ်ဝဲတခါဝဲဒၣ် ဘၣ်လဲၣ် မျက်ရည်ခန်းခြောက် လၢဖဲန့ၣ် ယတနၢ်ဟူပူၤနီတဘျီဘၣ်န့ၣ် တၢ်ဆါဟဲပၢၢ်ထီၣ်တခါ တဲဖျါတၢ်ဆါတဂၤတမျိုးကီ တဂၤတမျိုးကီဒီး တၢ်တခါအံၤဒုး ကူစါနီၢ်ကီၢ်လၢတၢ်ကူစါန့ၣ် တဘျးသ့နီတဘျီဘၣ်. ဘၣ်ဆၣ်က့ဒီး ပဟ့ၣ်ဂံၢ်ဘါလိာ်သးလၢကစၢ်ယွၤမ့ၢ်တၢ်မၤဘျါကစၢ်, ဒီးထံၣ်ပှၤဆါဝဲဒၣ်အါအါဂီၢ်ဂီၢ်လၢ ခဲန့ၣ်လီၤ. ဒီးယဟဲတတုၤဘၣ်, ဒီးတနွံညါအံၤဒီး ယဆိကမိၣ်လၢခဲကတနွံလီၤ, ယဘူးကသးပ့ၤနီၣ်သး မၤကသရၣ်တဲယၤဒီး ယသ့ၣ်နီၣ်သး, ဖဲန့ၣ်ယသးထိၣ်ပတြၢၤသး ယဘၣ်ကိးဝဲဒၣ် ပဖိလၢသူၣ်လၢသးမ့ၢ်နီၤ, သရၣ်မုၣ်မ့ရယၤ, မ့ၢ်တဲလၢဟီၣ်ခိၣ်လၢတဘၣ်ဆိၣ်ဂ့ၤဘၣ်မ့ၢ်ဝဲတၢ်နီတမံၤဘၣ်. ယသ့ၣ်ညါအီၤယၤ ယတသ့ၣ်ညါအီၤဘၣ်, ဘၣ်ဆၣ်ဒီး ကစၢ်ယွၤမ့ၢ်ဆဲးန့ၢ်ပှၤလၢ တၢ်ဆူးတၢ်ဆါ အတၢ်ကွၢ်ဆၢၣ်မဲာ်ဒီး အဝဲတဲဒၣ်ဝဲန့ၣ်ဝဲဒၣ်တစဲးဖိလီၤ. မ့ၢ်ကွၢ်လၢ video file အပူၤဒုး နမဲာ်ထံလီၤ, အဝဲတကွၢ်က့ၤဘၣ်, အတၢ်ဘၣ်အၢဝဲအဂီၢ်ခါ တကွၢ်လ့ၤတက့ၢ်ခဲအံၤ ယတၢ်ပျးန့ၣ် ယပာ်ဃာ်အတၢ်ဂီၤခါန့ၣ် အဝဲတကွၢ်နီတစဲး, တၢ်တၢ်ဘၣ်အၢဝဲဒၣ် တၢ်တၢ်ဆူးတၢ်ဆါန့ၣ် တၢ်တကွၢ်က့ၤဘၣ်, တၢ်ကိးမူတၢ်မူအသီ, လၢအဝဲကထူၣ်ဖျဲးအဂီၢ်န့ၣ် ပဟဲဘၣ်ထွဲအီၤပှၤန့ၣ် 3 နံၣ် အဃိဒီး တၢ်ဆူးတၢ်ဆါလၢမုၢ်ကီၢ်န့ၣ် တၢ်ဖံးတၢ်မၤန့ၣ် ပကထူၣ်ဖျဲးအဂီၢ်န့ၣ် ပမၤပီၣ်သ့သ့ တသ့, အဂ့ၢ်အနီၢ်ကတၢ်ဆူးတၢ်ဆါ တၢ်ထုကဖၣ်တဘျီဘၣ်တဘျီ တဘျီဘၣ်တဘျီ, နမ့ၢ်နုာ်ဆဲးကမၣ်ဝဲဒၣ် ပှၤလၢအတကဆှီတဂၤန့ၣ် တၢ်ဆါထီၣ်လီၤ. အဝဲနုာ်ဆဲးဒၣ်သရၣ်သမါ တန့ၢ်ကိးဂၤဒဲးဘၣ်. အဝဲမ့ၢ်ဘၣ်ယၤဝံၤန့ၣ် ကဃ့လီၤ. မ့ၢ်နုာ်ဆဲးပှၤတနီၤနီၤန့ၣ် အဂ့ၤလီၤ. မ့ၢ်နုာ်ဆဲးကမၣ်ဘၣ်န့ၣ် တၢ်ဆါထီၣ်ဘျီလီၤ. အဝဲနုာ်ဆဲးက့ၤပှၤတဘူၣ်ဘၣ်နီၤ. ဒီးလၢခံဒီး မၤကယီကယီကယီဒီး အခဲအံၤဒုးနုာ်ဆဲးပှၤန့ၣ်ခဲလၢာ်လီၤ. အတၢ်ဆူးတၢ်ဆါန့ၣ် ဒိၣ်ဝဲထဲလဲၣ်န့ၣ်ဒီး လၢကထူၣ်ဖျဲးအဂီၢ်န့ၣ် ဘၣ်တၢ်ညိကွံာ်အီၤလၢဟီၣ်ခိၣ်, ဘၣ်တၢ်ညိကွံာ်လၢဟီၣ်ခိၣ်, ဘၣ်ဆၣ်သနာ်က့ဒီး တမ့ၢ်ပှၤဖိၣ်ဃဲကစီဒီဘၣ်, အပၢ်ဒုးအိၣ်မူဒံး လၢကထူၣ်ဖျဲးတၢ်ဝဲဒၣ်လၢမုၢ်ကလဲၤတၢ်စၢဃာ်အဂီၢ်န့ၣ် ဒ်သိးကစၢ်ယ့ၣ်ၡူးခရံာ်ဘၣ်ညိကွံာ်သးန့ၣ် အဝဲဘၣ်ညိကွံာ်သး, ဘၣ်ခိးတြီဝဲဒၣ်တၢ်လ့တၢ်ပစီသ့ၣ်တဖၣ်လၢပှၤအါဂၤတၢ်ဟ့ၣ်ကူၣ်ဟ့ၣ်ဖး, ဘ တၢ်ပအၢတံၢ်ဃာ်လၢ ဖီစံာ်သးမ့ၣ်အူလူၢ် လၢဒၢးပူၤ, ဝံကသံဘၣ်အသး, ဒီးပှၤဆိကမိၣ်န့ၣ်ကသံလီၤ. ပှၤတဂၤအံၤဒုးကသံဒၣ်သု, ကတိၤတၢ်န့ၣ် ကိးလီၤသးစီၤအၤဘြၤဟၣ်တဘျီဘျီ, စီၤနိအၤတဘျီ ပှၤပျံၤအီၤဒီးတဲလၢ တၢ်တဂၤတန့ၢ်လၢၤ, ဘၣ်ဆၣ်သနာ်က့ဒီးကစၢ်ယွၤမၤတၢ်လီၤလး, ဖဲလၢဒိးတၢ်ဘၣ်ဘျးက့ၤအခါန့ၣ် အဝဲအမုၢ်ဂၤ, အနီၢ်ကစၢ်ဒၣ်ဝဲမး ကိးဝ့ဒီးသံလံ မ့တမ့ၢ်ဒီးအမုၢ်ဂၤကဟဲအုၣ်သးဖဲအံၤလံ, ကိးဝ့မးကဒီး သးပှၢ်စ့ၢ်ကီးဒီးသံလံ, အမုၢ်ဂၤန့ၣ်တဲယၤဒ်အံၤ, သရၣ်ဒိၣ်ဆၣ်ကပီၤထူ ပျၢ်ယတၢ်ကမၣ်တက့ၢ်. ယဒုၣ်ဒွဲၣ်စံးအၢနၤလၢ နမ့ၢ်ပှၤဝံအဘျၣ်သရၣ်အဘျၣ်တဂၤ, ဒီးနစံၣ်တဲၤတဲလီၤကစၢ်ခရံာ်အဂ့ၢ်ဒီး တၢ်ယါဘျါအဂ့ၢ်န့ၣ် ယဆိကမိၣ်ဒၣ်နၤလၢဝံအဘျၣ်သရၣ်အဘျၣ်တဂၤလီၤ. ဘၣ်ဆၣ်ဒီးဖဲယဖိဒိၣ်မုၣ်တဂၤန့ၣ် ဆၣ်ဖးဒိၣ်န့ၣ် ဆူကတၢၢ်ခီၣ်ကတၢၢ်န့ၣ် ပကလဲၤကွၢ်ကွၢ်လၢသရၣ်တဂၤအအိၣ်, ဝံအဘျၣ်သရၣ်အဘျၣ်မ့ၢ် ပကလဲၤကွၢ်ကွၢ်, အဝဲဟဲဒီးကနီၤဖးယၤအဂီၢ်လီၤ အဝဲတဲယၤ သးသးဒိၣ်နၤ နတဘါထုကဖၣ်တဘျီဃီ နဟီတြါဖးထီလဲၣ်, ယတချုးဘါန့ၣ် ယဟီတြါဖးထီ ယသိၣ်လိသိၣ်လိစ့ၢ်ကီးဘၣ်ဒီနၣ်ရံၣ်, အသးဒိၣ်တဲသးတဂၤတဲလၢ ဟဲဘါယွၤ, ဒီးတဘါယွၤဒီးဟီတြါပသ့နၤဖးထီ, တဲယဟီတြါဟီတြါဟီတြါကစၢ်ယ့ၣ်ၡူးခရံာ်အဂ့ၢ်ဘၣ်, အဖိဒိၣ်မုၣ်တဂၤန့ၣ် အကိးပူၤန့ၣ် တၢ်တဂ့ၢ်ဒီးန့ၣ်ဟဲဒီးကတိၤတၢ်, တခါတခါတခါဒီး စးထီၣ်ဖဲန့ၣ်ထူၣ်ဖျဲးဒီးသ့ၣ်ညါလီၤသး အဝဲတဲဒ်အံၤ ယၤစ့ၢ်ကီးန့ၣ် ယလိၣ်ဘၣ်စ့ၢ်ကီးတၢ်ထုကဖၣ်, ယကူစါယဘျါတၢ်လၢတၢ်အူတၢ်သမူသရၣ် 22 ဂၤ, ယတဘျါဧၢ, ယတအီၣ်ဘၣ်မ့ၤ, ယဘၣ်အီၣ်ဆၣ်ပယီၤအိၣ်အနံၣ် 40 လံ. ယအီၣ်တၢ်မနုၤမးတတဲယၤ, အီၣ်ထီညၣ်တန့ၢ် အီၣ်တၢ်မနုၤမးတန့ၢ် ဘၣ်အီၣ်တၢ်ဆၣ်ပယီၤလီၤ. ဘၣ်ဆၣ်ဒီးဖဲန့ၣ်အဆၢကတီၢ်ဝံၤအဖိဒိၣ်မုၣ်ဘျါဝဲလီၢ်ခံန့ၣ်, အဝဲအီၣ်မ့ၤအီၣ်ထီညၣ်အီၣ်တၢ်န့ၣ်ခဲလၢာ်, ပတဲသရၣ်ဧၢ ပျၢ်ယတၢ်ကမၣ်, ယဒုၣ်ဒွဲၣ်စံးအၢနၤလၢနမ့ၢ်သးစီဆှံ, ယကတိၤဒုၣ်ဒွဲၣ်စံးအၢတၢ်လၢ တကးဘၣ်ယကိးပှၤကညီ ကွၢ်ကွၢ်, ဝံအဘျၣ်သရၣ်ဘျၣ်ကဟီတၢ်လီၤ, ယဟးမၤနၤဒ်န့ၣ်မး, ယတၢ်ဒဲးဘးဒိၣ်အါကံ ပျၢ်ယတၢ်ဒဲးဘးတက့ၢ်, ယတဲ နဘၣ်ဆိၣ်ဂ့ၤလီၤ, နထံၣ်လီၤနတၢ်ကမၣ်အဃိနဘၣ်ဆိၣ်ဂ့ၤန့ၣ်လီၤ. အဒ်အံၤမး ခီဖျိလၢအဝဲအဃိန့ၣ်ဒီး အဝဲအမုၢ်ဂၤ တၢ်အိၣ်မူဆီတလဲအသး, နံၣ် 40 တအီၣ်ဘၣ်မ့ၤဘၣ်ဆၣ်ဒီး အီၣ်ဘၣ်က့ၤမ့ၤလၢလၢပှဲၤပှဲၤ တုၤလၢကိးဝ့တစုစ့ၢ်ကီးလီၤ. အဝဲမ့ၢ်ဝဲဒၣ်ပထံၣ်ကစၢ်ယွၤအတၢ်မၤဂ့ၤမးနီၤ, ကစၢ်ယွၤလၢပဘါတဂၤန့ၣ် မ့ၢ်ကစၢ်ယွၤလၢအတၢ်မၤဂ့ၤပှၤအိၣ်ဝဲဒၣ်အါမးမးနီၤ. အဝဲတဂီၤညါအံၤန့ၣ် ယဲကိး အခဲအံၤန့ၣ် အလံာ်မုၣ်ဖိတဂၤန့ၣ် ယလံာ်မုၣ်ဖိလီၤ. အဝဲကိးလၢအဖုအလံာ်မုၣ် မ့ၢ်သးအ့ၣ်ဆါန့ၣ် အဖုအလံာ်မုၣ် ယဘၣ်လဲၤဒုး အဖုအလံာ်မုၣ် ဘၣ်ယဘၣ်လဲၤထိးဆံ အဝဲဖၠါနုာ်ခါန့ၣ် ယဘၣ်ဖၠါအီၤနုာ်လီၤ. အဝဲန့ၣ် အမိၢ်ဖျီသးခါန့ၣ် ပဘၣ်လဲၤဖျီအီၤ ဒီးအမိၢ်ဖိဆံးန့ၣ် ဘၣ်ဖိဆံးလၢယအိၣ်လီၤ. အဖိဆံးဝံၤဒီး ဒိၣ်ထီၣ်ဒီးအဖိန့ၣ် ပလဲၤဖၠါနုာ်အနုာ်ဒီး အိၣ်ဒၣ်ဒ်သိး ယလံာ်မုၣ်ဖိတဂၤလီၤ. တဲ အဲၣ်ဒိးနဖိ ယဆိကမိၣ်နဖိတထီၣ်ပှၤဒံးဘၣ် နလံာ်မုၣ်အိၣ်လံဧါ အိၣ်လံ. ကစၢ်ယွၤဘျုးအဖှိၣ်နီၤ. ပထံၣ်ဘၣ်က့ၤ တဂီၤညါအံၤတၢ်အုၣ်သးန့ၣ် ယနာ်လၢကမ့ၢ်ဝဲဒၣ် ခီၣ်တဃာ်အဂ့ၤကတၢၢ် လၢပကထူၣ်ဖျဲးလၢမုၢ်ကလဲၤတၢ်စၢဃာ်န့ၣ် ပမၤစၢ်စၢ်ဖိတန့ၢ် အယံလီၤဝဲဒၣ် မဲာ်ထံမဲာ်နိ တၢ်ဒုးတၢ်တထုကဖၣ် 3 နံၣ်အတီၢ်ပူၤ မ့ၢ်ခဲအံၤန့ၣ်ထူၣ်ဖျဲးလီၤ. ထူၣ်ဖျဲးဂ့ၤဂ့ၤလီၤ. အဃိန့ၣ်ဒီး တဘျီတခီၣ်န့ၣ် တၢ်လၢပကစၢ်တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. ပထံၣ်ဘၣ်လၢတၢ်စၢဃာ်လၢလံာ်စီဆှံပူၤန့ၣ် အိၣ်ဝဲဒၣ်အါမး. ယဃုထၢထီၣ်လံာ်စီဆှံတဆၢန့ၣ် လၢလံာ်လူၤကၣ်အဆၢဒိၣ် 8 အဆၢဖိ 2 န့ၣ် ပာ်ဖျါထီၣ်ဝဲဒၣ်, ဒီးပှၤလၢတၢ်နါအိၣ်လၢအလိၤ, ဒီးတၢ်ဆါအီၣ်ပိာ်မုၣ်တနီၤနီၤ ဖဲန့ၣ်ပထံၣ်ဘၣ်လၢပှၤဆါအါတက့ၢ်န့ၣ် ပိာ်မုၣ် ပိာ်ခွါအိၣ်စှၤ ဖဲအံၤလၢပကစၢ်ခရံာ်အစိၤန့ၣ် မ့ၢ်ပိာ်မုၣ်တရၢန့ၣ် နာ်ကစၢ်ယွၤဒီးဟဲဆူကစၢ်ခရံာ်အခီၣ်ထံးဝဲ, မ့ၢ်ပိာ်ခွါတရၢန့ၣ် တဆါစ့ၢ်ကီးဘၣ်, မ့တမ့ၢ်န့ၣ် ဆါနာ်က့လီၤပ့ာ်သးလၢတၢ်လီၢ်ခံဒီး သံဧါ တသ့ၣ်ညါ. လံာ်စီဆှံပာ်ဖျါထီၣ်ဝဲဒၣ်လၢ ပှၤလၢတၢ်နါအိၣ်လၢအလိၤ ဒီးတၢ်ဆါအီၣ်ပိာ်မုၣ်တနီၤနီၤ လၢအဘၣ်တၢ်မၤဘျါက့ၤအီၤတဖၣ် ဖဲန့ၣ် ပထံၣ်န့ၢ်ဘၣ်ဝဲဒၣ်လၢပှၤဆါအိၣ်ဝဲဒၣ်အကလုာ်ကလုာ်, ဒီးပှၤလၢအဘၣ်တၢ်မၤဘျါအီၤတဖၣ်အသိးန့ၣ် ပသ့ၣ်ညါလၢ တဘၣ်တၢ်မၤဘျါအီၤစ့ၢ်န့ၣ် အိၣ်ဝဲဒၣ်စ့ၢ်ကီး. အဃိဒီး ပှၤလၢဘၣ်တၢ်မၤဘျါအီၤတဖၣ် ပှၤလၢတၢ်နါနွံဒုဟးထီၣ်လၢအလိၤ, နီၢ်မၤရံကိးဝဲလၢ ပှၤမၤကဒါလံာ်ဖိတဂၤ, နီၢ်မၤရံ ပှၤမၤကဒါလံာ်ဖိန့ၣ် တၢ်နါအိၣ်လၢအပူၤနွံဒု ဟးထီၣ်စ့ၢ်ကီးလၢအပူၤ, ယဆိကမိၣ် ပှၤကညီတဂၤန့ၣ် တၢ်နါအိၣ်လၢပူၤကသ့ပှ့ၤဒုလဲၣ်, ယဆိကမိၣ်နွံဒုအါလံလီၤ. လံာ်ကူၣ်တခါန့ၣ် အိၣ်လၢ 2000 ဘျဲၣ်. ဒီးပှၤကညီတဂၤန့ၣ် တၢ်နါမ့ၢ်အိၣ်အဒု 2000 ဒုဒီးန့ၣ်န့ၣ် ဆူၣ်ဖးဒိၣ်ညါလံမ့ၢ်နီၤ. အဃိဒီးပှၤကညီအပူၤန့ၣ် တၢ်နါအိၣ်သ့န့ၣ် အဝဲကဲထီၣ်ဝဲဒၣ်တၢ်ဆိကမိၣ်လၢယဂီၢ်တခါအီၤနီၤ. တမ့ၢ်လၢပသိၣ်ကမၣ်သီကမၣ် နမ့ၢ်တဲတၢ်နါအဂ့ၤလီၤ ပှၤတဲန့ၣ် တမ့ၢ်ဘၣ်ဒီး ယသးစဲဝဲဒၣ်လၢကစၢ်ခရံာ်အတၢ်မၤတခါအံၤဒီး ပှၤကညီဒ်န့ၣ် တၢ်နါဒိအီၤဒီးထူၣ်ဖျဲးဒီးန့ၣ် ကစၢ်ခရံာ်မၤဒ်လဲၣ်န့ၣ် တၢ်ဝဲန့ၣ်န့ၣ် လၢယထီၣ်ကၠိကဒဲကန့ၣ် သရၣ်ဒိၣ်တၢ်ထၢၣ်ဆၢမီၣ်ထိယခိၣ်သးခံတဘျီ ယဆိကမိၣ်ဒုးစဲအံၤလီၤ. တမ့ၢ်ဘၣ်နၤတဂၤအံၤ နသံကွၢ်တၢ်ထဲတဘၢဘၢန့ၣ် ဘၣ်တၢ်မနုၤလဲၣ်န့ၣ် ပှၤမ့ၢ်တဲနၤဒီးနနာ်တမ့ၢ်ဘၣ်. ယနာ်တသ့ဘၣ်မး တဲတၢ်နါန့ၣ်တအိၣ်ဘၣ်တဲန့ၣ် တၢ်လၢတၢ်နါန့ၣ်တအိၣ်ဘၣ်. အဝဲဒၣ်စဲးခိၣ်ဝ့ၢ်လီၤ တၢ်နါတအိၣ်ဘၣ်. ဒီးအဖုသရၣ်ဒိၣ်တၢ်နါတအိၣ်ကသ့ဧါ တၢ်နါအိၣ်န့ၣ် တၢ်နါဟးလၢပှၢ်ပူၤဒီး ပှ့ၤဒုပှ့ၤဒုန့ၣ် ကစၢ်ခရံာ်တဲတၢ်နါတအိၣ်ကသ့ဧါ. ဒီးအဝဲထိယခိၣ်သးခံတဘျီ ယစံးဘျုးဘၣ်လီၤ. ခီဖျိယသံကွၢ်တၢ်အါအဃိန့ၣ် မ့ၢ်ဘၣ်မးစကါယ ယမၤန့ၢ်တၢ်မၤလိတၢ်ကပၢၤကူၣ်သ့ဖးဒိၣ်လီၤ. အဃိန့ၣ်ဒီး ဖဲန့ၣ် ပှၤလၢတၢ်နါဒိအီၤ တၢ်နါနွံဒုဟးဒီးနီၢ်မၤရံ ပှၤကိးမၤကဒၤလ့ၣ်ဖိတဂၤ, ဒီးစီၤဟ့းရိာ်အပှၤကွၢ်တၢ်ဖိ, စီၤဃုစါအမါ နီၢ်ယိၤအနၣ်တဂၤ, ဒီးနီၢ်စူစၣ်နၣ်တဂၤ, ဒီးပိာ်မုၣ်အဂၤအါဂၤလၢအလုၢ်အီၣ်လုၢ်အီအီၤလၢအစုလီၢ်ခီၣ်ခိၣ်စ့ၢ်ကီးလီၤ. ပှၤလၢအလုၢ်အီၣ်လုၢ်အီကစၢ်ခရံာ်လၢတၢ်သးခုကစီၣ်တၢ်မၤန့ၣ် တမ့ၢ်သထ့သကွဲၢ်, တမ့ၢ်ပှၤအိၣ်ဆူၣ်အိၣ်ချ့တရၢဘၣ်, ပှၤဆူးပှၤဆါလၢအဘျါရၢန့ၣ် ပိာ်ထီၣ်ကစၢ်ခရံာ်အခံဒီး လုၢ်အီၣ်ကစၢ်ခရံာ်လၢတၢ်ဖံးတၢ်မၤအပူၤလီၤ. အဃိသတးန့ၣ်ဒီး မုၢ်မဆါတနံၤအံၤစ့ၢ်ကီး တၢ်သးခုကစီၣ်တၢ်မၤန့ၣ် ပှၤမၤအါတက့ၢ်န့ၣ် ယထံၣ်က့ၤဒၣ်လၢယတၢ်ထံၣ်ခဲအံၤန့ၣ် ပှၤဘၣ်ဆူးဘၣ်ဆါလၢညါရၢန့ၣ်မး ဟဲဘၣ်ထွဲဒီးပှၤလၢညါရၢန့ၣ် ခဲအံၤန့ၣ် ဟဲကဲထီၣ်ဝဲဒၣ် music ဟဲကဲထီၣ်တၢ်ချံတဖျၢၣ်လၢ တၢ်ဆီၣ်ထွဲမၤစၢၤလၢတၢ်သးခုကစီၣ်အတၢ်ဖံးတၢ်မၤအဂီၢ်, အဘူးကတၢၢ်လၢ ပကမၤတၢ်တခါခါန့ၣ် ပမ့ၢ်တဲန့ၣ် ပှၤလၢအစုတဖုဘၣ်လၢအယူၢ်ဃီၤအစုတၢ်ဆီၣ်ထွဲအဆိကတၢၢ်န့ၣ် ပှၤဘၣ်ဆူးဘၣ်ဆါရၢလီၤ. ယတဲသုဘၣ်ဆူးဘၣ်ဆါန့ၣ် တလိၣ်ဘၣ်, ပတဆါလၢၤဘၣ်, ကစၢ်ယွၤမၤဘျါပှၤလံ, ပကမူလၢကစၢ်ယွၤအဂီၢ်လီၤ. အဃိဒီးခဲအံၤပထံၣ်ဘၣ်စ့ၢ်ကီးလၢ လံာ်စီဆှံအပူၤန့ၣ် ပှၤဟးထီၣ်ဝဲဒၣ်လၢ ပိာ်မုၣ်လၢဘၣ်တၢ်မၤဘျါက့ၤအီၤသ့ၣ်တဖၣ်, ပှၤလၢတၢ်နါဒိၣ်အီၤလၢအဘၣ်တၢ်မၤဘျါက့ၤအီၤတဖၣ်, ဒီးပထံၣ်ဘၣ်စ့ၢ်ကီးလၢဖဲအံၤန့ၣ် နီၢ်ယိၤအနၣ်, နီၢ်စူစၣ်နၣ်, ဒီးပိာ်မုၣ်အဂၤအါဂၤ လုၢ်အီၣ်ကစၢ်ခရံာ်လၢအစုလီၢ်ခီၣ်ခိၣ်လီၤ. အဃိန့ၣ်ဒီး တနံၤအံၤပစံးဘျုးကစၢ်ယွၤဒိၣ်မးလၢ ပဒိးန့ၢ်တၢ်အုၣ်သးသ့ၣ်တဖၣ်အံၤန့ၣ် တမ့ၢ်ထဲလၢပဝဲဒၣ်အဘါယွၤဖဲအံၤတ group ဘၣ်. ပှၤအိၣ်လၢလၢဖဲပထံၣ်ပနၢ်ဟူပသ့ၣ်ညါလၢ ပှၤဒိၣ်တၢ်သူၣ်လဲလိာ်သးလဲလိာ်န့ၣ် အိၣ်ဝဲဒၣ်အါမးလီၤ. မနၤက telephone ဟဲယၤ အသီတဖျၢၣ် ယသံကွၢ်အီၤ နအိၣ်ဖဲလဲၣ်, တၢ်အိၣ်လၢဘိၣ်ကလ့လးခီ နအိၣ်လၢဘိၣ်ကလ့လးခီဒီး နသ့ၣ်ညါယၤဒ်လဲၣ်, တၢ်ထံၣ်နစံၣ်တဲၤတဲလီၤတၢ်လၢ ဆီထံသီ အကီၢ်အပူၤဖဲန့ၣ်, ဒီးတၢ်ဘၣ်သူၣ်ဘၣ်သး, ခဲအံၤန့ၣ် တၢ်အဲၣ်ဒိးကတိၤလိာ်နၤလၢ မဲာ်သကိးမဲာ်နၤ ခဲန့ၣ် တၢ်ကတိၤတၢ်တသ့ဘၣ်, တၢ်သးပှၢ်လံ တၢ်ဘၣ်တၢ်ဆူးတၢ်ဆါလၢတၢ်ကူစါတၢ်သးလၢ တစိၤသးန့ၣ် တဘျါသ့နီတဘျီဘၣ်. တၢ်ဃံတၢ်ကွဲတၢ်ထူၣ်တၢ်ပျၢ်ရၢန့ၣ် ဆါဒိၣ်မး, တၢ်လဲၤတၢ်ဆါအံၤတဖျၢၣ်ဘၣ်တဖျၢၣ်န့ၣ် တန့ၢ်ဘၣ်ဃီန့ၣ် တၢ်သးဘၣ်ဒိ, တၢ်ဖဲတၢ်နၢ်ဟူန့ၣ် တၢ်စံၣ်တဲၤတဲလီၤန့ၣ် တၢ်မၤန့ၢ်သးတၢ်ဂံၢ်တၢ်ဘါဒိၣ်မးလီၤ. အဃိဒီးပစံးဘျုးဘၣ်ကစၢ်ယွၤဒိၣ်မးလၢ ပာ်လီၤဝဲဒၣ်ဆီထံသီတၢ်အိၣ်ဖှိၣ်တဖုညါအံၤ, ဒီးပသရၣ်ဒိၣ်အဲၣ်လီၤလၢ်လၢ ကွဲမုာ်စ့ၢ်ကီးတဘျီဘၣ်တဘျီ, ယတၢ်ဟ့ၣ်လီၤသးလၢတၢ်ပာ်ဖှိၣ်တၢ်မၤသကိးဒ်မ့ၢ်တမ့ၢ်တၢ်လၢတၢ်ပၢၢ်ဆၢက့ဒီး, တဘျီတဘျီန့ၣ် telephone ဟဲကဒါက့ၤယၤလၢ မၤန့ၢ်တၢ်မၤလိ, လၢမၤက ပနီၢ်တဂၤဟဲအီၣ်မ့ၤဖဲအံၤတထံၣ်ဘၣ် အိၣ်လၢမဲၢ်ရမိၢ်, တဲသရၣ်ဒိၣ်, ဝံသးစူၤဟ့ၣ်ယၤ န phone number တဘီ, ယဖိခွါမး အိၣ်ဒၣ်သးစၢ်စၢ်ဖိလီၤ, တဲယၤမိၢ်ဒီး save န့ၢ်ယၤ သရၣ်တဂၤအတၢ်သိၣ်လိဒီး တၢ်ကနၣ်န့ၣ် တၢ်မၤန့ၢ်တၢ်ဂံၢ်တၢ်ဘါ, နဖိခွါတဂၤအိၣ်ဒၣ် 13 နံၣ် 14 နံၣ်ဒီး စိတ်ဝင်စား လၢတၢ်စံၣ်တဲၤတဲလီၤ, ဂ့ၤ, ခီပညီန့ၣ်ဒီး ပှၤလၢအအိးထီၣ်ကနၣ်ဝဲဒၣ်တၢ်လၢဆီထံသီအကီၢ်ဒီး ပှၤမၤပှၤသးလဲလိာ်န့ၣ် အိၣ်ဝဲဒၣ်အါမးလီၤ ယနၢ်ပၢၢ်ဒ်န့ၣ်မ့ၢ်နီၤ, တမ့ၢ်ထဲယၤတဂၤလၢၤဘၣ်, သရၣ်အဂုၤအဂၤသ့ၣ်တဖၣ်အိၣ်ဝဲဒၣ်အါမး, အဃိန့ၣ်ဒီး မ့ၢ်တၢ်ဆိၣ်ဂ့ၤတခါအဃိန့ၣ်န့ၣ် ပကမၤသကိးအါအါ, တၢ်ထုကဖၣ်အါအါ, ဒီးခဲအံၤန့ၣ်န့ၣ် ပကလဲၤဆူ တၢ်ထုကဖၣ်မ့ၢ်နီၤ, တၢ်ထုကဖၣ်လၢပှၤဆူးပှၤဆါအဂီၢ် တမ့ၢ်ထဲလၢပပာ်ဖျါထီၣ်ပတၢ်နီၢ်နီၢ် ပပာ်ဖျါထီၣ်ပသးတဘူၣ်ဘၣ်ဒီး ပမဲာ်ဆှးဘၣ်ဆၣ်သနာ်က့ဒီး ပတၢ်နာ်ဝဲအံၤ အိၣ်လၢပပူၤန့ၣ် ပဘျါသ့လီၤ. တဘျီန့ၣ် ပလဲၤဘါထုကဖၣ်လၢမိၢ်ကီၢ် ပှၤဆါဝဲဒၣ်တဘျုးဂီၤညါ လၢအကျါန့ၣ် ပှၤဖီအီၣ်တ့ၢ်ကပှၤဆါအီၤတဂၤ အဝဲမဲာ်ဆှးပာ်ဖျါထီၣ်အတၢ်ဆါတဘူၣ်ဘၣ်ဒီး အဝဲလၢတၢ်လီၢ်ခံ ဒီး ပှၤဘါယွၤဝံၤ ပ ပှၤဘၣ်ယၤဝံၤဘီ, ပှၤကဆၢထၢၣ်အုၣ်သးမ့ၢ်လၢပှၤအိၣ်လၢတၢ်လီၢ်ခံတဂၤ, အိၣ်လၢမံဖိကၠီၤဖီဒၣ်, သုဘၣ်တၢ်ဝဲဒီး, ယတၢ်ဆါတခါန့ၣ်ဟါမၢ်လံ အဝဲအိၣ်လၢမံဖိကၠီၤန့ၣ် ဘၣ်ယၤကစုဒ်လၢအဒၢးပူၤ, ပှၤအိၣ်လၢတၢ်မဲာ်ညါမုၢ်ကတဖုန့ၣ် ဘျါတဘျါဒၣ် အိၣ်တၢ်လီၢ်ခံဒီးဟဲထီၣ်အုၣ်သး, တထံၣ်ဒံးဘၣ် ကဲတၢ်မၤလိမးနီၤ, အဃိန့ၣ်ဒီး ဆၢဂ့ၤဘၣ်က့ၤတၢ်အိၣ်ဖှိၣ်ကိးဂၤဒဲး, ပှၤလၢအိၣ်လၢဟံၣ်လၢဃီလၢထံယံၤကီၢ်ယံၤ ထံလီၢ်ကီၢ်ပူၤကိးဂၤဒဲးလၢဘၣ်ဆူးဘၣ်ဆါမ့ၢ်အိၣ်န့ၣ်ဒီး, လၢတၢ်ထုကဖၣ်တဘျီညါအံၤန့ၣ် ယနာ်လၢကစၢ်ယွၤကမၤစၢၤသုသ့ဝဲဒၣ်, ဒ်ကစၢ်ယွၤမၤစၢၤတ့ၢ်ဝဲဒၣ်လၢလံာ်စီဆှံပူၤ ပိာ်မုၣ်အါဂၤလၢဘၣ်တၢ်မၤဘျါက့ၤအီၤ, သ့ၣ်တဖၣ်ဒီးပိာ်ကစၢ်ခရံာ်အခံလၢ ဘၣ်တၢ်မၤဘျါက့ၤအီၤအသိးန့ၣ်ဒီး ကစၢ်ကမၤဘျါက့ၤပှၤသပှၢ်ကတၢၢ်စ့ၢ်ကီးလီၤ. ပဘါထုကဖၣ် ပပၢ်စီဆှံလၢမူခိၣ်ကစၢ်ယွၤဧၢ, ပစံးဘျုးက့ၤနၤဒိၣ်မး, နမ့ၢ်ကစၢ်လၢအမူဝဲ, စံးတၢ်တူၢ်ကၢ်တၢ်ဖျါမ့ၢ်ကစၢ်လၢအသ့တၢ်လၢာ်လီၤ. တဂီၤညါအံၤ ပအိၣ်ဒီးတၢ်ထုကဖၣ်သကိး တၢ်ဘူၣ်တၢ်ဘါ လၢသရိာ်တဖျၢၣ်ညါအပူၤ, အဆိကတၢၢ်ပနၢ်ဟူဘၣ်စ့ၢ်ကီးတၢ်အုၣ်သးလၢကစၢ်ဖိမုၣ်မံရယၤ, ဒီးမ့ၢ်ကစၢ်အဘျုးအဖှိၣ်ကစၢ်မၤထူၣ်ဖျဲးအီၤလၢပသးပ့ၤနီၣ်တသ့, လၢကဲထီၣ်ဝဲဒၣ် တၢ်ကွဲးနီၣ်ကွဲးဃါလၢပသးအပူၤ ဒီးမ့ၢ်တၢ်စံးထီၣ်ပတြၢၤအလီၢ်ဒိၣ်ဝဲဒိၣ်မးအဃိဒီး ပစံးထီၣ်ပတြၢၤကစၢ်အဘျုးအဖှိၣ်လၢမုၢ်တဂီၤညါအံၤလီၤ. ကစၢ်ဆိၣ်ဂ့ၤက့ၤကစၢ်ဖိမုၣ်နီၢ်မံရယၤ, တၢ်အိၣ်မူခါဆူညါ ကစၢ်ဟ့ၣ်အီၤဝၤသးဘိလုၢ်ဒိၣ်ပှ့ၤဒိၣ်တဂၤဒီးဖိမုၣ်ဖိ နီၢ် Grace ထူထူ တဂၤအဃိဒီး ပစံးဘျုးကစၢ်အဘျုးအဖှိၣ်ဒိၣ်မးလီၤ. ကစၢ်ကဆိၣ်ဂ့ၤဒီးတၢ်အိၣ်မူခါဆူညါ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ဒ်တၢ်အုၣ်သးအသိး, ကအုၣ်ဘၣ်အသးဆူညါအါန့ၢ်ဒံးအလီၢ် ကစၢ်ကတိစၢၤမၤစၢၤအံၤကွၢ်က့ၤအီၤ ဒ်အမ့ၢ်ကၠိသရၣ်မုၣ်တဂၤအသိးဘၣ်သိၣ်လိတၢ်, ဘၣ်လဲၤတၢ်က့ၤတၢ်တနံၤတနံၤဒီး တၢ်ဒုးတၢ်ယၤအိၣ်ဝဲဒၣ်လၢကျဲခံကပိာ်လိၤလၢ အမဲာ်ညါတဘျီဘျီ အလီၢ်ခံတဘျီဘျီ, ဘၣ်ဒိဝဲဒၣ်ဆဲးကဲးလၢဒီဖိမိၢ်သၢဂၤန့ၣ် မ့ၢ်တၢ်လၢအလီၤပျံၤလီၤဖုးလီၤ. ဘၣ်ဆၣ်ဒီးကစၢ်ယွၤအဘျုးအဖှိၣ်စးဆၢဒီးတနံၤညါဘူၣ်ဒီးကၠိကပျၢ်န့ၣ်, တၢ်ကဆိၣ်ဂ့ၤဘၣ်က့ၤစ့ၢ်ကီးအီၤ လၢဟံၣ်ဖိတဖျၢၣ်ညါအပူၤဒီး တဘျီတခီၣ်န့ၣ်ဘၣ်ဃ့ၢ်အိၣ်ခူသူၣ်လၢတၢ်ပူၤလၢကျိလီၢ်လၢအဟံၣ်ကပၤအဘျီတစှၤဘၣ်, ဒီးအိၣ်ဒီးတၢ်ထုကဖၣ်, ဒီးကစၢ်အဘျုးအဖှိၣ်ဆၢတဲာ်အီၤအသိးန့ၣ် တုၤလၢကၠိပျၢ်တစုကစၢ်ကစိာ်ဆှၢဘၣ်က့ၤအီၤ, ဒီးနံၤလၢကဟဲစ့ၢ်ကီးန့ၣ် ကမၤဘၣ်ကစၢ်ယွၤတၢ်မၤဒိၣ်ဒိၣ်အါအါ, ဒီးတၢ်အုၣ်သး တၢ်စံၣ်တဲၤတဲလီၤ ကမၤဘၣ်ကစၢ်တၢ်ဖံးတၢ်မၤလၢလီၢ်အိၣ်လီၢ်ဆိးအပူၤန့ၣ် မၤစၢၤဒီးဆိၣ်ဂ့ၤဘၣ်က့ၤစ့ၢ်ကီးပသရၣ်မုၣ်မံရယၤဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်အသိးစ့ၢ်ကီး ကစၢ်ဆိၣ်ဂ့ၤဘၣ်စ့ၢ်ကီးအဝဲဒီပုၢ်ဒီဝဲၢ်သ့ၣ်တဖၣ်ဒီးပၢ်သးပှၢ် လၢကဒိးန့ၢ်က့ၤတၢ်သူၣ်သီသးသီ လၢဖိမုၣ်တဂၤအသိး ဆိၣ်ဂ့ၤမၤစၢၤဘၣ်စ့ၢ်ကီးပၢ်သးပှၢ် ပစံးဘျုးဘၣ်စ့ၢ်ကီးလၢတၢ်ထုကဖၣ်န့ၣ်လီၤ. ပဆၢဂ့ၤဘၣ်က့ၤစ့ၢ်ကီး ဆီထံသီ ယွၤပှၤဂီၢ်မုၢ်ကမျၢၢ်ကိးဂၤဒဲးလၢဟဲ နၢ်ဟူဒံးကစၢ်ကလုၢ်ကထါကိးဆၢကတီၢ်ဒဲး ဒီးလၢပှဲၤထူးထီၣ်ဒဲးလၢနီၢ်သးအတၢ်အိၣ်မူအသိးန့ၣ်ဒီး ပစံးဘျုးကစၢ်ဒိၣ်မးလီၤ. ကစၢ်ဆိၣ်ဂ့ၤဘၣ်က့ၤအဝဲသ့ၣ်တဖၣ် ဒ်အမ့ၢ်ဟီၣ်ခိၣ်အသိးန့ၣ်ဒီး တဘျီဘၣ်တဘျီ ဂံၢ်စၢ်ဘါစၢ်သ့ဒံးဝဲဒၣ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဘၣ်က့ၤ ပှၤလၢအဂံၢ်စၢ်ဘါစၢ်လၢနီၢ်ခိ လၢသူၣ်လၢသးကိးဂၤဒဲး ကထူၣ်ဖျဲးတၢ်မုၢ်ကီၢ်လၢတၢ်စၢဃာ် ပှၤလၢဘၣ်ဆူးဘၣ်ဆါလၢနီၢ်သးတၢ်အိၣ်မူလၢထူၣ်ဖျဲးထီၣ်ဒံးလၢတၢ်ကျိၣ်တၢ်စ့တၢ်မူၤတၢ်ဘှီးမ့ၢ်အိၣ်ဘၣ်ဖုးလၢတၢ်အိၣ်ဖှိၣ်ဖိအကျါန့ၣ်ဒီး တနံၤညါအံၤစ့ၢ်ကီးန့ၣ် လၢကစၢ်ယ့ၣ်ၡူးခရံာ်အမံၤစီဆှံဘျုးထူးဖှိၣ်ထီၣ်အဃိ မ်ကထူၣ်ဖျဲးထီၣ်ဘၣ်စ့ၢ်ကီးဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးစ့ၢ်ကီးလၢနီၢ်ခိတၢ်ဆူးတၢ်ဆါ လၢဘၣ်သွံၣ်ထံဖံးညၣ်ဃံကွဲထူးပျၢ်တၢ်ဆူးတၢ်ဆါ တၢ်ဃိာ်တၢ်ဃးတၢ်ဆူးတၢ်ဆါ cancer တၢ်ဆူးတၢ်ဆါလၢကလုာ်ကလုာ်သ့ၣ်တဖၣ်စ့ၢ်ကီးန့ၣ်ဒီး မ်ယွၤကတိစၢၤမၤစၢၤအံၤကီးက့ၤဒီးမၤထူၣ်ဖျဲးဘၣ်က့ၤ တၢ်အိၣ်ဖှိၣ်ဖိလံၤဖိဒူၣ်ဖိထၢဖိကိးဒံနီၢ်ဂၤဒဲး လၢကမျၢၢ်သ့ၣ်တဖၣ်အံၤအသိးအကျါစ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လီၤဆီဆီပှၤဆူးပှၤဆါလၢအလိၣ်ဘၣ်တၢ်ထုကဖၣ်ဘူးကတၢၢ်ပအိၣ်ဒီး ပနၢ်ဟူဘၣ်စ့ၢ်ကီးလၢယွၤဟ့ၣ်သါစ့ ဘၣ်ကွၢ်ဆၢၣ်တၢ်ဆူးတၢ်ဆါတတုၤကလး ကစၢ်ကဆိၣ်ဂ့ၤမၤဘျါဘၣ်က့ၤစ့ၢ်ကီးလၢတၢ်ဆါဟံၣ် ကစံးလီၤဘၣ်က့ၤဂ့ၤဂ့ၤဘၣ်ဘၣ် တၢ်ဆူးတၢ်ဆါခဲလၢာ်စ့ၢ်ကီးန့ၣ်လီၤ. လၢပကစၢ်ယွၤအဘျုးအဖှိၣ်အဃိန့ၣ် ကဒိၣ်တၢ်မၤဘျါက့ၤအီၤစ့ၢ်ကီးန့ၣ် မ့ၢ်ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီး ပိာ်မုၣ်တဂၤလၢအ 13 မံၤလီၤ လၢအတၢ်ဃုာ်ဘၣ်ဖျါဆၢတၢ်ဘၣ်ကွၢ်ဆၢၣ်မဲာ်ဝဲဒၣ် ကၠီကးတၢ်ဆူးတၢ်ဆါဖးဒိၣ် လၢကသံၣ်သရၣ်သ့ၣ်တဖၣ်န့ၣ် မၢအလဲၤဆူ နေပြည်တော် လၢကဘၣ်လဲၤကူစါအသးဘၣ်ဆၣ်ဒီး မ့ၢ်လၢကျိၣ်စ့တလၢတလီၢ်အဃိ ခဲအံၤန့ၣ် ဘၣ်အိၣ်လၢဟံၣ်ပူၤလီၤ. ပနာ်လၢကစၢ်ယွၤကမၤစၢၤအီၤလီၤ. ပလဲၤထံၣ်လိာ်အီၤလၢ မၤကဘါထုကဖၣ် ပထံၣ်ဝဲလၢအမဲာ်န့ၣ် ဖှံထီၣ်ဝဲကစီဒီလီၤ. အဃိန့ၣ်ဒီး ကဆံးစါန့ၢ်က့ၤဝဲ သုတသ့စီဘၣ်ကလဲၤလၢတၢ်မၤလၢကျိၣ်လၢစ့ လၢစ့တအိၣ်ဘၣ်အဃိန့ၣ် ကစၢ်ဧၢ မၤစၢၤဆိၣ်ဂ့ၤဘၣ်က့ၤစ့ၢ်ကီးအီၤ ပိာ်မုၣ်တဂၤအံၤစ့ၢ်ကီးန့ၣ်တက့ၢ်. ပမ့ၢ်တယုာ်ထီၣ်အမံၤဘၣ်ဆၣ်သနာ်က့ဒီး ပနာ်လၢနထံၣ်နသ့ၣ်ညါန့ၣ်အဃိဒီး ပဃ့တၢ်လၢအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီး ပအိၣ်စ့ၢ်ကီးဒီး ပှၤတစူၢ်က့ၤနာ်က့ၤခရံာ်ဒံးမး လၢပဒီပုၢ်ဝဲၢ် ကလုာ်ဂၤဖိတဂၤလၢအမ့ၢ်စံသူ ခဲအံၤအိၣ်လၢတၢ်ဆါဟံၣ်လၢအသူၣ် တၢ်ဆူးတၢ်ဆါ ဒီးဖိခွါတဂၤအံၤန့ၣ် ဒိၣ်တၢ်မၤဘျါက့ၤလၢကစၢ်ယွၤအမံၤ ခံဘျီလံ ဒီးသၢဘျီတဘျီအံၤန့ၣ်ဒီး ကသူၣ်လဲလိာ်သးလဲလိာ်လၢတၢ်တူၢ်လိာ်ကစၢ်ခရံာ်အဂီၢ်န့ၣ် ပလိၣ်ဘၣ်တၢ်မၤစၢၤလီၤ. ကစၢ်သးဘိယွၤဧၢ, လၢတၢ်မၤဘျါက့ၤအီၤဘၣ်ဆၣ်ဒီး လၢတၢ်ဂ့ၢ်အါမံၤအဃိန့ၣ် ကဘၣ်တူၢ်လိာ်ကစၢ်ယွၤလၢလၢာ်ဆ့ဆ့န့ၣ် တူၢ်လိာ်သ့ဒၣ်လၢအထးခိၣ်ဒံးလီၤ. အဃိသတးန့ၣ်ဒီး တနံၤညါပသ့ၣ်နီၣ်ဆၢဘၣ်ကစၢ်ဖိခွါတဂၤအံၤလၢတၢ်ထုကဖၣ်, ယွၤကဆိၣ်ဂ့ၤက့ၤအီၤ အိးထီၣ်အသး အိးထီၣ်အတၢ်သ့ၣ်ညါ ဟ့ၣ်အီၤတၢ်သူၣ်ဒူသးဒူ လၢကလဲလိာ်အီၤတၢ်အိၣ်မူဒီးလၢတၢ်ဆါဒိၣ်အမုၢ်သ့ၣ်တဖၣ်အံၤအဃိန့ၣ်ဒီး နမၤဘျါတ့ၢ်လံက့ၤအီၤ တၢ်ဆါဖးဒိၣ်ခံဘျီလံအသိးန့ၣ် တၢ်ဆါဖးဒိၣ်လၢခံကတၢၢ်တဘျီ ကဘျါက့ၤဝဲအဂီၢ် မၤစၢၤဘၣ်တက့ၢ်. ပူၤကွံာ် တၢ်ဘှံးထီၣ်ဒုးဒၣ်လဲာ်န့ၣ်ဒီး မုၢ်နၤခီ ဘၣ်အိၣ်ဒီးတၢ်ထုကဖၣ်ဆၢလၢ မတၤသးဟ့ၣ်လၢမုၢ်နၤ လၢ telephone အပူၤန့ၣ်ဒီး မ့ၢ်ကစၢ်အဘျုးအဖှိၣ်တၢ်ဆိၣ်ဂ့ၤဒီး ကစံးလိာ်ဘၣ်ဝဲတၢ်ဆါဟံၣ်လၢတနံၤညါအံၤလီၤ. ကစၢ်ထိးဒီးမၤဘျါကစၢ်ဖိခွါတဂၤအံၤဒီး လဲလိာ်ဘၣ်စ့ၢ်ကီးအသူၣ်အသး ပဆၢထၢၣ်ဘၣ်စ့ၢ်ကီးလၢမုၢ်တဂီၤညါအံၤဆူကစၢ်သးဘိယွၤအဂီၢ်ထံးလီၤ. ဒ်န့ၣ်အသိးစ့ၢ်ကီး ပအိၣ်စ့ၢ်ကီးဒီပုၢ်ဝဲၢ်မုၣ်တဂၤလၢ Institute လၢမၤကပထံၣ်ဘၣ်အီၤလၢတၢ်ဆူးတၢ်ဆါဖးဒိၣ် လၢတထံၣ်န့ၢ်ဝဲတၢ်ဆါနီတမံၤဘၣ်လၢတၢ်ဆါဟံၣ်လၢတၢ်ဒိကွၢ်လဲၤကွၢ်အကလုာ်ကလုာ်န့ၣ် ဘၣ်ဆၣ်သနာ်က့ဒီး အိၣ်ဒီးတၢ်သးတၢ်ဘှံး ဒီးသးတန့ၢ်ဘၣ် တၢ်ဆါသ့ၣ်တဖၣ်မၤတံာ်တာ်အီၤဒုးဒၣ်လဲာ်န့ၣ်ဒီး အိၣ်ဝဲတမုာ်ဆိးဝဲတပၢၤ ဃုကျဲတဘၣ် ကူစါတသ့ ကသံၣ်သရၣ်တနၢ်ပၢၢ်ဘၣ်တၢ်ဆါဃၢတမံၤန့ၣ်ဒီး ပနာ်လၢတနံၤအံၤကဘျါဝဲဂ့ၤဂ့ၤဘၣ်ဘၣ်လီၤ. ယွၤကဆိၣ်ဂ့ၤဘၣ်စ့ၢ်ကီးကစၢ်ဖိမုၣ်တဂၤအံၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပတကိးထီၣ်ပှၤအမံၤဘၣ်ဆၣ်သနာ်က့ဒီး လၢပသးအတၢ်သ့ၣ်ညါ တချုးပဃ့န့ၣ် နသ့ၣ်ညါတ့ၢ်အဃိ ပစံးဘျုးနၤလီၤ. ပှၤဆူးပှၤဆါဂုၤဂၤသ့ၣ်တဖၣ် လၢတၢ်ဆါဟံၣ် လၢတၢ်ဆါဒၢး ကအိၣ်ဒံးဝဲဒၣ်အါမးလီၤ. ကစၢ်ဧၢ, မ်နဆိၣ်ဂ့ၤဘၣ်က့ၤစ့ၢ်ကီး ပှၤဆူးပှၤဆါ လၢပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်ကိးဂၤဒဲး ကဒိးန့ၢ်က့ၤတၢ်ထူၣ်ဖျဲးလၢတၢ်ဆါဟံၣ်ကိးဖျၢၣ်ဒဲး လၢတီအူမ့ၢ်ဂ့ၤ, လၢကီၢ်ပယီၤဒီဘ့ၣ်ညါ ပှၤဆူးပှၤဆါသ့ၣ်တဖၣ်ဆၢဝဲလၢတၢ်ထုကဖၣ် ယွၤပကစၢ်ဘျုးအဖှိၣ်တၢ်ဆိၣ်ဂ့ၤတၢ်စိတၢ်ကမီၤ ကဟဲလီၤဘၣ်လၢတၢ်ဆါဟံၣ်သ့ၣ်တဖၣ်အလိၤဒီး ပှၤဆူးပှၤဆါသ့ၣ်တဖၣ်န့ၣ် ကထူၣ်ဖျဲးထီၣ်ကွံာ်ဝဲ, ဒီးကစံးလီၤဘၣ်က့ၤလၢတၢ်ဆါဟံၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှၤလၢအဘၣ်တၢ်ဆါဒိၣ်အမုၢ်လၢ ဆီးချို သွေးတို ကျောက်ကပ် ဒီး cancer သ့ၣ်တဖၣ် အိၣ်ဝဲဒၣ်အါမးလၢမုၢ်ဆါန့ၣ် အဆၢကတီၢ် ယွၤကမၤစၢၤဘၣ်ဒီးမၤပူၤဘၣ်မၤဟလဲမၤဘျါဘၣ်က့ၤ ပှၤဆူးပှၤဆါကိးဒံနီၢ်ဂၤဒဲးစ့ၢ်ကီးတက့ၢ်. ဒ်န့ၣ်အသိး ကစၢ်ကဆိၣ်ဂ့ၤဘၣ်ဆှၢထၢၣ်ဘၣ်စ့ၢ်ကီး တၢ်အိၣ်ဖှိၣ်သရၣ်သ့ၣ်တဖၣ်လၢတၢ်ထုကဖၣ်လၢအလီၤကျဲဒၣ်ဝဲစုာ်စုာ် ဒ်အတူၢ်အိၣ်အသိးန့ၣ်ဒီး ဖဲလၢအိၣ်ဒီးတၢ်ထုကဖၣ်တဘျီလၢ်လၢ်န့ၣ် ကစၢ်ယွၤကမၤတၢ်လီၤလးလၢယွၤပှၤဃုထၢဖိသ့ၣ်တဖၣ်အတၢ်ထုကဖၣ်အပူၤ, ဒ်န့ၣ်ခံန့ၣ်ပှၤလၢပျၢၤ စီၤပ့းတရူး, စီၤဖံလံးပူး, စီၤပီလူးသ့ၣ်တဖၣ်အတၢ်ထုကဖၣ်, ပှၤဆူးပှၤဆါသ့ၣ်တဖၣ်န့ၣ် ဂဲၤဆၢထၢၣ်ဟးက့ၤဝဲအသိးန့ၣ်ဒီး မုၢ်ဆါတနံၤအံၤလၢတၢ်ကီတၢ်ခဲအဆၢကတီၢ် မ်ကစၢ်ကဆိၣ်ဂ့ၤဘၣ်စ့ၢ်ကီး ယွၤတၢ်ခ့တၢ်ပှၤ တၢ်အိၣ်ဖှိၣ်သရၣ်သ့ၣ်တဖၣ်လၢတၢ်ထုကဖၣ်ကိးဆၢကတီၢ်ဒဲး ဒီးကမၤစၢၤဘၣ်လၢက့ၤပသးလၢတၢ်ဆူးတၢ်ဆါကဘျါက့ၤအဂီၢ်စ့ၢ်ကီးန့ၣ် ပဆၢဂ့ၤဘၣ်က့ၤ ယွၤတၢ်ခ့တၢ်ပှၤတၢ်အိၣ်ဖှိၣ်သရၣ်ကိးဂၤဒဲးလၢမုၢ်တဂီၤညါအံၤလၢတၢ်ထုကဖၣ်အပူၤစ့ၢ်ကီးန့ၣ်လီၤ. ယွၤပကစၢ်ဧၢ, လၢပထံပကီၢ်တကးဘၣ် လၢထံဂၤကီၢ်ဂၤ ဘၣ်တၢ်ဆူးတၢ်ဆါဒိၣ်အမုၢ် လၢသံဆၢအိၣ်ဆၢကသံၣ်တနၢ်ပၢၢ်က့ၤဘၣ်န့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တဂီၤညါအံၤ ပဆၢဂ့ၤဘၣ်တၢ်ထုကဖၣ် လၢပှၤအိၣ်လၢထံဂၤကီၢ်ဂၤ လၢကီၢ်ချၢကိးဂၤဒဲး လၢဘၣ်ဆူးဘၣ်ဆါလၢအလဲၤနုာ်ဆူတၢ်ဘူၣ်တၢ်ဘါ လၢ YouTube အပူၤမ့ၢ်ဂ့ၤ, ပှၤလၢအတဒိးန့ၢ်ဘၣ် အတဟဲထီၣ်ဘၣ်လၢ လၢဖီခိၣ်မ့ၢ်ဂ့ၤ, ပဆၢဂ့ၤဘၣ်က့ၤ ကယဲၢ်မ့ၢ်ပှၤလၢအသးစၢၢ်ဆၢဒီးကစၢ်ယွၤကလုၢ်ကထါကိးဂၤဒဲးလၢတၢ်မၤဘျါအဂီၢ်န့ၣ် လၢပကစၢ်ယ့ၣ်ၡူးခရံာ်အမံၤန့ၣ် မ်ကဒိးန့ၢ်က့ၤတၢ်သးကညီၤ တၢ်ထူၣ်ဖျဲး တၢ်မၤဘျါက့ၤအီၤကိးဒံနီၢ်ဂၤဒဲး ဆိၣ်ဂ့ၤမၤစၢၤဘၣ်က့ၤ ပှၤဘၣ်ဆူးဘၣ်ဆါလၢအအိၣ်လၢပခိၣ်ပဃၢၤ လၢပလီၢ်ကဝီၤ ဒီးလၢထံလီၢ်ကဝီၤထံဂုၤကီၢ်ဂၤကိးဂၤဒဲး မ့ၢ်ပတၢ်ဆၢဒီးပတၢ်ထုကဖၣ်ဒိၣ်အါလၢကစၢ်အစုပူၤ တူၢ်လိာ်ပတၢ်ထုကဖၣ်တၢ်ဟ့ၣ်လီၤတၢ်မၤဘျါခဲကနံၣ်အံၤ လၢဖိလံၤကိးဒံနီၢ်ဂၤဒဲးအဂီၢ်န့ၣ် ပဘၣ်ထုကဖၣ်ခီဖျိလၢခရံာ်အမံၤလီၤ. ပပၢ်စီဆှံလၢမူခိၣ်ကစၢ်ယွၤဧၢ, အၤမ့ၣ်. ပစံးဘျုးက့ၤကစၢ်ယွၤဒိၣ်မးလၢကစၢ်ယွၤအိၣ်ဒီးပှၤ လၢပတၢ်ဘူၣ်ထီၣ်ဘါထီၣ်ဒီတကတီၢ်ညါ တၢ်ခဲလၢာ်လဲၤသးလၢဂ့ၢ်ဝီအဃိန့ၣ်လီၤ. ပစံးဘျုးဘၣ်စ့ၢ်ကီးပသရၣ်မုၣ် လၢဟ့ၣ်ခီဟ့ၣ်နီၤပှၤလၢတၢ်အုၣ်သးမ့ၢ်ဂ့ၤ, ဒီးပသရၣ်ဒိၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ဒီးဆှၢစ့ၢ်ကီးပှၤလၢတၢ်ထုကဖၣ်လၢပှဲၤမ့ၢ်ဂ့ၤ, ပစံးဘျုးဘၣ်က့ၤအီၤဒိၣ်မးန့ၣ်လီၤ. ဒီးအဒိၣ်အါပစံးဘျုးဘၣ်စ့ၢ်ကီးယွၤပှၤဂီၢ်မုၢ်ကိးဂၤဒဲး လၢပာ်ဖှိၣ်ထီၣ်အသး ဒီးဘူၣ်သကိးဘါသကိးယွၤလၢတၢ်လီၢ်ဖဲအံၤမ့ၢ်ဂ့ၤ, လၢတၢ်လီၢ်လၢအဂုၤအဂၤလၢထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤစ့ၢ်ကီး ပစံးဘျုးအီၤဒိၣ်မး, ဒီးခဲမုၢ်ဆါစ့ၢ်ကီး ပကွဲမုာ်ဘၣ်စ့ၢ်ကီး ပဒီပုၢ်ဒီဝဲၢ်ကိးဂၤဒဲးလၢကအိၣ်ကတဲာ်ကတီၤဒံးအသးလၢကဒိကနၣ်ဒံး ကစၢ်ယွၤကလုၢ်ကထါခီဖျိလၢပတၢ်အိၣ်ဖှိၣ်ပသရၣ်ဒိၣ်အဃိန့ၣ်လီၤ. ဒီးအဒိၣ်အါန့ၣ် အခဲအံၤန့ၣ် ပကမၤကတၢၢ်က့ၤ တၢ်ဘူၣ်တၢ်ဘါတဘျီညါအံၤလၢထါသးဝံၣ်အသီန့ၣ် ဂံၢ်နတၢ်ဆိၣ်ဂ့ၤတဖၣ် ထါသးဝံၣ်အသီ 51 ယစံးတဂ့ၤနတၢ်ဆိၣ်ဂ့ၤတဖၣ်, ဒီးပှၤလၢကဆှၢပှၤလၢတၢ်သးဝံၣ်အံၤန့ၣ်မ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပသရၣ်ဒိၣ် ဒီးတဘျီဃီကဟ့ၣ်က့ၤစ့ၢ်ကီးပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှီၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, တနံၤညါအံၤခီဖျိလၢကစၢ်ဖိမုၣ်ဖိခွါသ့ၣ်တဖၣ်အိၣ်လၢခရံာ်အပူၤ, ဒီးဒိးပၢဒိးဆှၢသးလၢကစၢ်ကလုၢ်ကထါခီဖျိလၢပနၢ်ဟူဘၣ်ကစၢ်ကလုၢ်ကထါတၢ်မ့ၢ်တၢ်တီ, ဃုာ်ဒီးကစၢ်အဖိမုၣ်တဂၤ လၢကစၢ်မၤတၢ်လီၤလးလီၤဆီဒၣ်တၢ်သရၣ်မ့ရံယၤ, ဃုာ်ဒီးဟံၣ်ဖိဃီဖိ, ဃုာ်ဒီးဖိမုၣ်ဖိ, ဃုာ်ဒီးတၢ်ဖံးတၢ်မၤ, ဃုာ်ဒီးတၢ်အိၣ်မူဆူညါ, ဃုာ်ဒီးပတံၤသရၣ်ဒိၣ်ဆၣ်ကပီၤထူ, လၢတနံၤအံၤဟဲအိၣ်သကိးပှၤ ဒီးဟ့ၣ်ဂံၢ်ဟ့ၣ်ဘါ ဘါထုကဖၣ်ဆၢဂ့ၤဆၢဝါဒီးဃုာ်ဒီးခရံာ်တၢ်အိၣ်ဖှိၣ် လၢဘၣ်ထွဲဒီးဒူၣ်ဖိထၢဖိဒီး ပှၤဘၣ်ဆူးဘၣ်ဆါသ့ၣ်တဖၣ်လၢယွၤအလၤကပီၤကအိၣ်ဖျါထီၣ်ဒံး လၢကစၢ်ကသူအီၤဒိၣ်ဒိၣ်မုၢ်မုၢ်, ဒီးတနံၤအံၤ ပှၤဘၣ်ဆူးဘၣ်ဆါလၢအိၣ်လၢဟံၣ်လၢဃီ လၢအိၣ်လၢတၢ်ဆါဟံၣ်ဆါဒၢး, လၢအိၣ်လၢတၢ်ဃ့ၢ်မှံဟးဖျိး, လၢအိၣ်လၢတၢ်ဘၣ်ယိၣ်ဘၣ်ဘီလီၤအဒိၣ်ကတၢၢ် ပဝဲလၢဘၣ်တၢ်စၢဃာ်ပှၤလၢသးခံစိကမီၤ, လၢတနီၤလၢဒ့ၣ်ကိၢ်ကမၣ်ဂီၤ, တနီၤလၢတၢ်အူတၢ်အီၣ်, တနီၤလၢကသံၣ်ကသီ, တနီၤလၢဟီၣ်ခိၣ်တၢ်ထုဃၢသ့ၣ်တဖၣ်ကိးအါမးအံၤန့ၣ်, ယွၤတၢ်စိတၢ်ကမီၤကမၤထူၣ်ဖျဲးထီၣ်က့ၤ ခီဖျိလၢပှၤနစၢ်ဖိယ့ၣ်ၡူးခရံာ်အမံၤ, ဒီးတနံၤအံၤတၢ်အိၣ်မူလၢအိၣ်လၢကစၢ်အမဲာ်ညါလၢသရိာ်စိမိၤပူၤလၢ Zoom meeting, Facebook Live Stream, YouTube, ကစၢ်ဖိမုၣ်ဖိခွါလၢဘူၣ်ထီၣ်ဘါထီၣ်ယွၤကိးဒံနီၢ်ဂၤဒဲးအံၤ ကဘၣ်ဆိၣ်ဂ့ၤဃုာ်ဒီးပတံၤတီ ဖိခွါလၢတနံၤအံၤချုးန့ၣ် နံၤအိၣ်ဖျဲၣ်ဆၢက့ၤကဘၣ်ဘျုးဘၣ်ဆိၣ်လၢနၤ, တၢ်အိၣ်မူလၢပၢၤတံၤဆံကလ့ၣ်ဒ်မဲာ်သိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကဲ ပကလဲၤဆူတၢ်ဒိးစံးဒိးဘျၢတၢ်ရဲၣ်တၢ်ကျဲၤ ပကွဲမုာ်ပှၤကိးဂၤဒဲးလၢကလဲၤသကိးဒီးမၤသကိးဆၢန့ၣ်လီၤ.